ဟါနၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၢ်ဂၤဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. ဒီးတနံၤညါန့ၣ် ယအဲၣ်ဒိးဟဲတဲကတၢၢ်က့ၤဝဲဒၣ်ဘၣ်ဃးဝဲဒၣ်လၢတၢ်အဲၣ်အပူတယုၢ်အံၤနီၤ, ဘၣ်ဃးလၢစီၤဃိၣ်လ့အတၢ်အဲၣ်အပူတယုၢ်ဒီး ဆၢကတီၢ်ခဲန့ၣ် အဝဲန့ၣ် ကဘၣ်လဲၤလူၤက့ၤတၢ်အဲၣ်တီမုၣ်လၢပျုၤပူၤနီၤ. အဃိန့ၣ်ဒုး ဘၣ်ဃးလၢတၢ်အဲၣ်တပူဒီး အဝဲအအိၣ်ဝဲဒၣ်ခံကုာ်ဒီးအကတၢၢ်တကုာ်န့ၣ်လီၤနီၤ. ဒီးတံၤဖိသကိးဖိလၢမ့ၢ်အဲၣ်ဒိးကနၣ်တၢ်လၢပျၢၤလၢတၢ်လၢပျၢၤဒ်လဲၣ်တကလုာ်လဲၣ်နီၤ, comment လီၤဘၣ်ဖဲတၢ်လၢပျၢၤခါလာ်နီၤ. ဒီးယအဲၣ်ဒိးစံးဘျုးစံးဖှိၣ်ဘၣ်က့ၤ တံၤဖိသကိးဖိ နီၢ်ကၠီဒ့မုၣ်ဒ့ခွါသ့ၣ်တဖၣ်လၢဟ့ၣ်ဂံၢ်ဟ့ၣ်ဘါလၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. တၢ်ဘျုးတၢ်ဖှိၣ်လၢသုဟ့ၣ်ဂံၢ်ဟ့ၣ်ဘါဒီးသုဆီၣ်ထွဲယၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မး. ဒီးတကးဒံးဘၣ်န့ၣ်နီၤ သုတံၤဖိသုသကိးဖိလၢအကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ်န့ၣ်နီၤ, သုဆှၢဒုးကနၣ်ဘၣ်ဆူအဝဲသ့ၣ်တဖၣ်အအိၣ်န့ၣ်သ့စ့ၢ်ကီးန့ၣ်လီၤ. ဒီးပတတဲထီလၢၤဘၣ် ဒီးပကလဲၤဝဲဒၣ်လၢ တၢ်အဲၣ်အတၢ်တဲပူ စီၤဃိၣ်လ့အဆဲးနီၣ်ဂံၢ်ခံကုာ်တကုာ်န့ၣ်လီၤ. ဒီးတၢ်တဲဝဲဒၣ်တုၤမ့ၢ်ဝဲဒၣ်လၢစီၤဃိၣ်လ့န့ၣ်နီၤ, တုၤမ့ၢ်လၢ အဝဲဒၣ်လၢ စီၤတိတဲာ်အပၢ်န့ၣ် တိတဲာ်ပၢ်န့ၣ် အူအီၤလိၣ်အီၤဝံၤလီၢ်ခံန့ၣ်နီၤ, အဝဲန့ၣ် တုၤမ့ၢ်လၢ အဝဲန့ၣ် မ့ၢ်ဘၣ်တဲန့ၣ်တဘျီန့ၣ် အမိၢ်ပှၢ်ကံၢ်ဂီၤန့ၣ် ဟဲက့ၤဂ့ၤထီၣ်က့ၤလံနီၤ. တုၤမ့ၢ်လၢဖုသီခါဖးဒိၣ်ဖုယ့ၣ်သ့းရၣ်န့ၣ် မၤစၢၤကန့ၣ်ဝံၤလီၢ်ခံဘျီန့ၣ် တဘျီန့ၣ် အဝဲန့ၣ် အမိၢ်ပှၢ်ကံၢ်ဂီၤန့ၣ်နီၤ ကဲထီၣ်ဝဲဒၣ်ဒ်သိးလီၢ်လီၢ်နီၤ, အိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါထီၣ်ကဒါက့ၤနီၤ. ဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ်ယါနီၤ, မ့မ့ၢ်ဝဲဒၣ်လၢတဲဝဲနီၢ်တဘးစ့ဒီးန့ၣ်နီၤ, ပှၢ်လၢတၢ်ကိၢ်တၢ်ဂီၤလၢတၢ်သူၣ်ဘၣ်ဒိသးဘၣ်ဒိအပူၤန့ၣ်ဒီးအမိၢ်ခံဂၤန့ၣ်နီၤ, ပျံၤတၢ်ဖုးတၢ်ဒီးဘၣ်ကိၢ်ဘၣ်ဂီၤတၢ်ဒိၣ်မးန့ၣ်လီၤ တၢ်တဲဝဲဒၣ်. ဒီးတနံၤဘၣ်တနံၤန့ၣ် တဲဝဲဒၣ်နီၢ်တဘးစ့န့ၣ် အိၣ်မးဒီး မဲာ်ထံမဲာ်နိဒီး တၢ်ကိၢ်တၢ်ဂီၤနီၤ. ဘၣ်ဆၣ်သနာ်က့ တၢ်တဲဝဲဒၣ်ဖဲန့ၣ်ဝံၤလီၢ်ခံ မ့မ့ၢ်လၢစီၤတိတဲာ်ဒီးန့ၣ်ဒုးန့ၣ် ပှၤဒူဖိသဝီဖိဝဲဒၣ်ဖဲဖီမံၤဒၢသဝီသ့ၣ်တဖၣ်န့ၣ် တဲဝဲဒၣ်လၢ ဘၣ်ဃးဝဲဒၣ်လၢ စီၤဃိၣ်လ့န့ၣ်ဒုးသံလံ. အဃိန့ၣ်ဒုးန့ၣ် မ့မ့ၢ်နီၢ်တဘးစ့ဒုးနဂီၢ်ဂ့ၤလီၤ စီၤတိတဲာ်ဧၢ ဝဲတဲအီၤ. အလါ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  တဘျီန့ၣ်ယါ တၢ်တဲလၢစီၤတိတဲာ်ဒီးန့ၣ်ဒုး ပှၢ် စံၣ်တခွ့စံၣ်တခွီဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ် မတၤတဂၤမးသီၣ်တဘူၣ်ဘၣ်ဒီး သူၣ်ခုသးခုဝဲဒၣ်ဒိၣ်ဒိၣ်မုၢ်မုၢ်နီၤ. ဒီးတဲဝဲဒၣ် တၢ်တဲဝဲဒၣ်လၢစီၤတိတဲာ်အပၢ်န့ၣ်နီၤ, တၢ်တဲဝဲဒၣ်ဘၣ်တနံၤန့ၣ်န့ၣ် အဝဲဒၣ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ် ဟဲဝဲဒၣ်ဆူတၢ်လီၢ်လၢတဲဝဲဒၣ် လ့ခံသဝီသ့ၣ်တဖၣ်န့ၣ်နီၤ. ဟဲဝဲဒၣ်လၢလ့ခံသဝီလၢတဲဝဲလၢ စီၤဃိၣ်လ့အိၣ်တၢ်လီၢ်န့ၣ်, ဒီးဖဲန့ၣ်ဒုးတဲဝဲဒၣ်အဝဲသ့ၣ်ဟဲန့ၣ်နီၤ, ဟဲဒၣ်ခ့ဒၣ်ပှၤဒီဒူၣ်နၤဧၢ, ဟဲတုၤလၢလ့ခံသဝီန့ၣ်, ပှၢ်မ့ၢ်ဖဲန့ၣ်ဒုးတဲဝဲဒၣ် ဖါက့ၢ်ဃ့န့ၣ်လီၤ. ဖါက့ၢ်ဃ့ထံၣ်ထီၣ်ဝဲဒၣ်လၢစီၤတိတဲာ်တဘျီဃီန့ၣ်ယါနီၤ, အသးပူၤန့ၣ်ဒုးပှံထီၣ်တၢ်တကဲလၢၤဘၣ် ဘၣ်ဆၣ်နာ်က့နီၤ ပျံၤတၢ်နၤဧၢ, ပျံၤဝဲဒၣ်လၢစီၤတိတဲာ်အပၢ်န့ၣ် ကအူသံဘၣ်ဖုးအဃိန့ၣ်န့ၣ်နီၤ, အဝဲန့ၣ်ဒၣ်ပျံၤတၢ်ဒိၣ်မးန့ၣ်လီၤ. မ့မ့ၢ်လၢ ကၠီတကိးန့ၣ်ဒုး ပှၢ်ပာ်ကဲတဝီသးပှၢ်ဧါ တၢ်အဝဲဒၣ်န့ၣ် ခီဖျိလၢအပာ်ကဲတဝီသးပှၢ်အဃိန့ၣ်ဒီး မ့ၢ်ဘၣ်တဲန့ၣ်လီၤ, ဘၣ်ထံၣ်လိာ်ဝဲဒၣ်အသးဒီးစီၤတိတဲာ်ထီၣ်န့ၣ်န့ၣ်, စီၤတိတဲာ်ဟဲဝဲဒၣ်ဖဲလ့ခံသဝီဖဲန့ၣ်ဒုး တဲဝဲဒၣ်နၤ, မ့ၢ်ဝဲဒၣ်အံၤဒုး မတၤတဂၤမးမၤပှၤတဘူၣ်ဘၣ် တဲဝဲတဘျီညါအံၤ, ပှၤမၤမ့ၢ်ဘူၣ်ဒုး ပှၤသံယဲၢ်တဲဝဲဒၣ် မတၤဘူၣ်ဒ်လဲၣ်, ပှၤသီၣ်တဘူၣ်နီတဂၤလၢၤဘၣ်ဖဲန့ၣ်န့ၣ်နီၤ. စီၤတိတဲာ်ဒီးအပၢ်သ့ၣ်တဖၣ်န့ၣ်ဒုး ဟးဃုပှ့ၤပှၤကျီၢ် ဟးဃုပှ့ၤပှၤပနၢ်နာ်က့ဒ်သိး ဟ့ၣ်ဝဲမ့ၢ်ပှ့ၤပှၤပနၢ်တဒုန့ၣ် ပှၤမ့ၢ်ဆါတမၢန့ၣ် အဝဲမ့ၢ်ဟ့ၣ်စ့ခံပီၢ်သၢပီၢ်သ့ၣ်ဝံၤလီၤ ပှၤတဲအါတဘူၣ်ဘၣ်တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်ဃးဝဲဒၣ်လၢတဲဝဲစီၤတိတဲာ်အပၢ်န့ၣ် ဟဲဖဲသဝီပူၤဖဲန့ၣ်န့ၣ်နီၤ, တဲဝဲဒၣ်ပှၤလၢကထီဒါယဖိခွါန့ၣ် အိၣ်ဒံးဧါနၤ, အိၣ်ကိးသူကၢ်တၢ်ပှၤ, ပှၤသီၣ်တဘူၣ်နီတဂၤလၢၤဘၣ်နီၤ. ဖဲန့ၣ်ဘျီဒီး မ့ၢ်ဘၣ်တဲဟဲပှ့ၤပှၤကျီၢ်ပှၤပနၢ်သ့ၣ်တဖၣ် ပှၤတဆါန့ၢ်ဘၣ်နာ်က့ ကွၢ်ပှၤပနၢ်မ့ၢ်ဂ့ၤန့ၣ်နီၤ, ဟံးဝဲဒၣ်ဒ်န့ၣ်လီၤ တဲဝဲဒၣ်. ဒီးတုၤမ့ၢ်လၢအဝဲသ့ၣ်ဟဲဝဲဒၣ်ဖဲသဝီဖဲန့ၣ်ဝံၤန့ၣ် ဃုသ့ၣ်ညါဝဲဒၣ်ဘၣ်ဃးလၢ စီၤဃိၣ်လ့အဂ့ၢ်န့ၣ်နၤဧၢ တဲဝဲဒၣ်. ဃုသ့ၣ်ညါဝဲ ဃုသ့ၣ်ညါဝဲဒ်လဲၣ်ဒ်လဲၣ်နာ်က့ ပှၤတဲအီၤလၢ စီၤဃိၣ်လ့န့ၣ် သးသမူတအိၣ်လၢၤဘၣ် အဝဲဒၣ်န့ၣ်ဒုး, ဒီး ဘၣ်ဒ်လဲၣ်ဒ်လဲၣ်ဒုး တသ့ၣ်ညါယဘၣ် အဝဲဒၣ်န့ၣ်သံလံနီၤ. အဟံၣ်အိၣ်ဖဲနကွၢ်ဖဲ သဝီကပၤဖဲန့ၣ်န့ၣ် နလဲၤကွၢ်ဖဲန့ၣ်န့ၣ် အဝဲအဟံၣ်နာ်က့ ပှၤဃိလီၤဝဲဖးယံာ်လံနီၤ. တဘျီန့ၣ် စီၤတိတဲာ်သးခုကၢ်ရၣ်, စီၤတိတဲာ်အပၢ်သ့ၣ်သူၣ်ခုသးခုတဲဝဲဒၣ်, သုမၤဘၣ်လၢတိတဲာ်ပၢ်ဒုး သုသံလၢာ်တဲဝဲဒၣ်. အဃိန့ၣ်ဒုး မတၤဘူၣ်ဒ်လဲၣ်. ပှၢ်တဘျီန့ၣ် မ့ၢ်ဘၣ်တဲအဝဲသ့ၣ်ဟဲဖဲန့ၣ်ဝံၤဘျီန့ၣ်နီၤ ဟဲဃုသ့ၣ်ညါဝဲဒၣ်စီၤဃိၣ်လ့အဂ့ၢ်လီၤနီၤ. ဖဲဘျီအဝဲသ့ၣ်သ့ၣ်ညါဝဲဒၣ်လၢစီၤဃိၣ်လ့န့ၣ် တအိၣ်လၢၤဘၣ်ဘျီန့ၣ် က့ၤနီၤ. က့ၤဝဲဒၣ်လၢအဟံၣ်အဃီအဒူသဝီတၢ်လီၢ်န့ၣ်နၤဧၢ. ဒီးဖဲန့ၣ်ဘျီန့ၣ်နီၤ, တၢ်တဲဝဲဒၣ်လၢ တဲဝဲသူခံသဝီဖဲနာ်က့န့ၣ် သဝီသးပှၢ်တၢ်နာ်က့ပှၢ်, အဝဲန့ၣ်နၢ်ဟူဝဲဒၣ်လၢစီၤဃိၣ်လ့တအိၣ်လၢၤဘၣ်ခီဖျိလၢ စီၤတိတဲအပၢ်န့ၣ် မၤသံအီၤအူသံအီၤလိၢ်သံအီၤယါန့ၣ်အဃိန့ၣ် တဲဝဲဒၣ် ပှၤသူခံသဝီသးပှၢ်န့ၣ် အပှံၢ်ထီၣ်တၢ်နၤဧၢ ဘၣ်တနံၤန့ၣ် ဟဲညါဒီးအဒူဖိသဝီဖိတဖှဲးနၤဧၢ. ဟဲဝဲဒၣ်တုၤလၢတဲဝဲလ့ခံသဝီဖဲန့ၣ်ဘျီဒီး မ့ၢ်ဘၣ်တဲ ဟဲထံၣ်လီၤဝဲဒၣ်သးဒီးကၠီတကိးအပၢ်သ့ၣ်တဖၣ်န့ၣ်နၤဧၢ, ပိၢ်သကိးတဲသကိးဒၣ်ဃဲဃဲဖဲန့ၣ်န့ၣ် ဘျီန့ၣ် သံကွၢ်ဝဲဒၣ်ဘၣ်ဃးလၢစီၤဃိၣ်လ့အဂ့ၢ်န့ၣ်လီၤ. တုၤမ့ၢ်လၢသံကွၢ်ဘၣ်ဃးလၢစီၤဃိၣ်လ့အဂ့ၢ်န့ၣ်ဘျီဒီး သဝီသးပှၢ်ဖဲန့ၣ်သ့ၣ်တဖၣ်ဒီး အဲၣ်ဒိးပာ်လီၤဘၢ အဲၣ်ဒိးမၤလီၤဘၢဝဲဒၣ်ဘၣ်ဃးလၢ စီၤဃိၣ်လ့အဂ့ၢ်အဃိန့ၣ်နီၤ, ကၠီတကိးအပၢ်လၢသဝီသးပှၢ်န့ၣ် တဲဘၣ်ဝဲဒၣ်သူခံသဝီသးပှၢ်လၢတဲဝဲဒၣ်လၢ အဝဲဒၣ်န့ၣ်ဒုး ဒ်သိးနနၢ်ဟူဘၣ်သိးန့ၣ်လီၤနီၤ, တၢ်သမူဒုးတအိၣ်လၢၤဘၣ်နီၤ. ပှၢ်ဖဲန့ၣ်ဘျီန့ၣ်နီၤ သူခံသဝီသးပှၢ်န့ၣ်ဒုး တဲဝဲဒၣ်ကၢ်လီၤဒိၣ်ဖု, ဒီးပဖိဒိၣ်ရၣ်န့ၣ် လၢညါဒီးမ့ၢ်ပှၤဂ့ၤပှၤဝါ မ့ၢ်ပှၤလၢအဖျဲးညီတဂၤဒီး ထီၣ်ဃီၤန့ၣ်န့ၣ် ချ့ယုၢ်နၤ စံၣ်ပြၢဒီးစံၣ်ပြၢန့ၣ် ထိဒီးထိန့ၢ်ယလီၤ. အဃိန့ၣ် ပှၢ်ပှၤတဂၤန့ၣ် ပှၤဖးဖျဲးတဂၤညါနီၤ. ခီဖျိလၢပှၤကွၢ်တန့ၢ်ဘၣ် ခီဖျိလၢတၢ်ဂ့ၢ်ကၢ်န့ၣ်အဃိန့ၣ်န့ၣ် ပှၤအူသံပှၤလိၣ်သံဝဲဒုးမ့ၢ်လီၤအသးနီၤ. မ့မ့ၢ်လၢကၠီတကိးအပၢ်ဒီးတဲဝဲ ကၢ်န့ၣ် ကၢ်န့ၣ်တ့ၢ်ဒုးအမ့ၢ်က့ၤ တကးဒံးဘၣ်န့ၣ်နီၤ, ဘၣ်ဃးလၢဖိဒိၣ်ခွါစီၤဃိၣ်လ့တဂၤန့ၣ် တၢ်ဂ့ၢ်န့ၣ်အိၣ်ဒံးတမံၤလၢအဝဲန့ၣ် ပၢ်အဲၣ်တီဘၣ်ဝဲဒၣ်ဒီး ပှၤဖီမံၤဒၢမုၣ်ဖိသဝီတဂၤနၤဧၢ, တဂၤဃီလၢအဝဲ နီၢ်တဘးစ့ဖဲအဂဲၤကးကလံၤစးလၢဒိၣ်တၢ်မုၣ်ဂ့ၤဂ့ၤတဂၤန့ၣ်မ့ၢ်တဲ အဲၣ်ဒိးဖဲဘျီဒုး သူခံသဝီတဲဒီးဘၣ်လီၤ, ဒီးပၢ်အဲၣ်တီဒီး ကွၢ်ဂ့ၤဒီးပၢ်အဲၣ်တီဒီးပၢ်အဲၣ်တီယၤဘၣ်လီၤ ဘၣ်လဲၤဆဲးလိာ်သးလၢစီၤတိတဲအပၢ်ဒီးကၢ်လီၤ တဲဝဲဒၣ်. ဖဲန့ၣ်ဘျီဒုးန့ၣ် တၢ်တဲဝဲဒၣ်လၢ ကၠီတကိးအပၢ်တဲအီၤလၢ ဘၣ်ဃးလၢ စီၤတိတဲန့ၣ် အဝဲန့ၣ် ကွၢ်ဂ့ၤဝဲဒၣ်နီၢ်တဘးစ့တဂၤန့ၣ်က့နၤဧၢ, ပှၤလဲၤမၤဘူးတဘူၣ်ဘၣ်, ပှၤလဲၤမၤဒုး ပှၤဘျးကိးဂၤဒဲးလီၤအဃိန့ၣ်န့ၣ် တၢ်ဂ့ၢ်ယၤန့ၣ်မ့ၢ် ပၣ်ဃုာ်ခဲလၢာ်လီၤ တဲဝဲဒၣ်. ပှၤသူခံသဝီသးပှၢ်န့ၣ်ဒုး တဘျီန့ၣ်ဒုး ပှၤ ဒီးခ့ပှၤဒိၣ်န့ၣ်ဒီး မ့ၢ်ဘၣ်တဲအီၣ်မ့ၤအီထံဝံၤဘျီန့ၣ် ကၢထီၣ်ခံန့ၣ်က့ၤကဒါဘၣ်ဒၣ်ဆူသူခံသဝီတၢ်လီၢ်န့ၣ်လီၤ. ဒီးအဝဲသ့ၣ်က့ၤလၢအဒူအသဝီဖဲန့ၣ်ဘျီန့ၣ်နီၤ သူခံသဝီသးပှၢ်န့ၣ်ဒုး က့ၤတဲဘၣ်ဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်ဒ်အံၤ တဲဝဲဒၣ်လၢ ဘၣ်ဃးလၢဖိဒိၣ်ခွါစီၤဃိၣ်လ့န့ၣ်ဒုးတအိၣ်လၢၤဘၣ်နီၤ. အဃိန့ၣ်ဒုးအဲၣ်ဒိးဒုးသ့ၣ်ညါဒုးပလီၢ်ဘၣ် ပဒူဖိသဝီဖိသ့ၣ်တဖၣ်နီၤ. ဘၣ်ဃးလၢဖီမံၤဒၢသဝီန့ၣ် လဲၤလၢနီတဘျီတဂ့ၤ တဲဝဲဒၣ်. ပှၤဖီမံၤဒၢသဝီဖိနာ်က့ မ့ၢ်ဟဲလၢပသဝီန့ၣ် တူၢ်လိာ်နီတဂၤလၢၤတဂ့ၤ, ပျဲထီၣ်လၢဟံၣ်လၢပသဝီပူၤနီတဂၤလၢၤတဂ့ၤ တဲဝဲဒၣ်. ဘၣ်မနုၤဃိလဲၣ် အိၣ်န့ၣ်ထံၣ်ပှၤသူၣ်က့ၣ်သးကါ ပှၤသူၣ်အၢသးအၢလီၤ တဲဝဲဒၣ်အဃိန့ၣ်န့ၣ် တကးဒံးဘၣ်န့ၣ် ပှၤလီၤဆီလၢပှၤသူၣ်အၢသးခံဒိၣ်ကတၢၢ်န့ၣ် မ့ၢ်ဝဲဒၣ် စီၤတိတဲာ်ဒီးအပၢ်န့ၣ်လီၤ. အဝဲသ့ၣ်တဖၣ်န့ၣ် မၤအၢမၤသီတၢ်တကးဘၣ်န့ၣ် အူသံလိၣ်သံပှၤကူပှၤကညီ တဲဝဲဒၣ် လဲၤမၤဘူးဖဲပှၤဒူပှၤသဝီဖဲန့ၣ်တဂ့ၤ တဲဝဲဒၣ်. ဖဲန့ၣ်ဘျီန့ၣ်နီၤ ပှၤဒူဖိသဝီဖိဝဲဒၣ်လၢ အဝဲဒၣ်သူခံသဝီသ့ၣ်တဖၣ်န့ၣ် တဲလိာ်သးတဂၤတဂၤန့ၣ် ပှဲၤမးဒီးတၢ်ပျံၤတၢ်ဖုး ပှၤနၢ်ဟူဝဲဒၣ်စီၤတိတဲာ်အပၢ်တဂၤန့ၣ်အမံၤန့ၣ်နီၤ ပှၤပျံၤတၢ်န့ၣ်လီၤ. ဒီးတုၤမ့ၢ်လၢဒူဖိသဝီပူၤဖဲန့ၣ်သ့ၣ်တဖၣ်န့ၣ် မ့ၢ်ဘၣ်တဲန့ၣ် တၢ်တခီတဘျီန့ၣ်နီၤ ပှၤကညီအိၣ်လၢဖီမံၤဒၢသဝီသ့ၣ်တဖၣ်န့ၣ် ဟဲပှ့ၤအီၣ်ဘ့ၣ်ဘ့ၣ်ဟုသး ဟဲဟံးအီၣ်ဒ်သိး ညၣ်အုၣ်ညၣ်ခၣ် အံမုၢ်အံသၣ် ဆိးမံဆိးမိးသ့ၣ် ပှၤဟဲဟံးအီၣ်ဖဲန့ၣ်အိၣ်ယ့ၣ်နၤဧၢ. အဃိန့ၣ်ဒီး ကဲထီၣ်ဝဲဒၣ်တၢ်ကိၢ်တၢ်ဂီၤလၢပှၤဖီမံၤဒၢဖိသဝီဖိတနီၤနီၤအဂီၢ်က့နီၤ. တၢ်လၢပှၤဖီမံၤဒၢဖိသဝီတနီၤနီၤန့ၣ် မ့ၢ်ပှၤသူၣ်ဂ့ၤသးဝါအိၣ်စ့ၢ်ကီးဝဲဒ်သိးလၢ နီၢ်တဘးစ့ အဟံၣ်ဖိဃီဖိအမိၢ်သ့ၣ်မ့ၢ်ဂ့ၤ အကစၢ်မ့ၢ်ဂ့ၤသ့ၣ်တဖၣ်န့ၣ် မ့ၢ်ပှၤသူၣ်ဂ့ၤသးဝါလီၤနီၤ. ဒီးမ့ၢ်ဘၣ်တဲန့ၣ် သူခံသဝီဖိန့ၣ်နီၤ အဝဲသ့ၣ်န့ၣ် တနီၤနီၤဒုးဒွးဝဲနီၤ. မ့မ့ၢ်လၢပရ့ညီနုၢ်ဘၣ်လၢပှၤဖီမံၤဒၢသဝီလၢအသူၣ်ဂ့ၤသးဝါ အိၣ်ဒီးတၢ်အဲၣ်တၢ်ကွံ တၢ်ဒ်သိးတၢ်ရ့တံၤရ့သကိးလၢအဂ့ၤသ့ၣ်တဖၣ်န့ၣ်ဒုး ပတူၢ်လိာ်သ့လီၤမး အဝဲသ့ၣ်ဆိကမိၣ်ဝဲလၢသးဝံၤန့ၣ်နီၤ. ဒီးတကးဒံးဘၣ်န့ၣ်နီၤ တၢ်တဲဝဲဒၣ်လၢ စီၤတိတဲာ်ပၢ်န့ၣ်နီၤ တုၤမ့ၢ်လၢအဝဲန့ၣ်ဟဲဝဲဒၣ်လၢ လ့ခံသဝီဖဲန့ၣ်ဝံၤအလီၢ်ခံန့ၣ်နီၤ အဝဲဒၣ်န့ၣ်က့ၤလၢအဒူအသဝီဖဲန့ၣ်ဘျီန့ၣ် ပှၤမၤဘူၣ်မၤပှဲၤနၤဧၢ တဲဝဲဒၣ်. မၤဘူၣ်မၤပှဲၤန့ၣ်နီၤ တီလီၤအီၣ်ကျီၢ်တီလီၤအီၣ်ပနၢ်နီၤ တကးဒံးဘၣ်န့ၣ် မၤသံလီၤမဲာ်တဲးလဲးကျီၢ်ပနၢ်သ့ၣ်တဖၣ်န့ၣ် မၢပှၤသဝီဖိဒီသဝီန့ၣ် ဟဲအီၣ်ဒီးအီၤနၤဧၢနီၤ. ဒီးဖဲလၢတၢ်တနံၤန့ၣ်န့ၣ် တဲဝဲဒၣ်လၢ စီၤတိတဲာ်ပၢ်န့ၣ်နီၤ တဲဘၣ်ဝဲအဖိခွါန့ၣ် တဲဖိခွါ တနံၤညါပမၤဘူၣ်မၤပှဲၤန့ၣ် နသ့ၣ်ညါ တဲဝဲဒၣ်. နမ့ၢ်လီၢ်ကီဘၣ်သးလၢနီၢ်တဘးစ့န့ၣ် နလဲၤဟီ တဲဝဲဒၣ် နလဲၤလၢအဟံၣ်န့ၣ် နလဲၤလၢအဟံၣ်န့ၣ်ဒီး နကွၢ်မ့ၢ်ဂ့ၤဒီး နယူထီၣ်ဝံၤဒီး ပကမၢပှၤသူၣ်က့သးပှၢ်မၤဝံၤမၤတဲာ်ဝံၤလၢလိၤန့ၣ်ကၠီနၤတနံၤညါန့ၣ် တဲဝဲဒၣ်. ပှၤစီၤတိတဲာ်ဒုးသူၣ်ခုသးခုရၤနၤဧၢ ဖဲန့ၣ်ဘျီဒုး ဒီးဖဲန့ၣ်နီၤ စီၤတိတဲာ်န့ၣ်ဒီး အပျဲၢ်ဖိဘၣ်လွံၢ်ဂၤယဲၢ်ဂၤနၤဧၢ ကွဲးထီၣ်လိာ်သးလဲၤဝဲဒၣ်လၢနီၢ်တဘးစ့ဟံၣ်န့ၣ်လီၤ. လဲၤလၢနီၢ်တဘးစ့ဟံၣ်ဘျီဒီး လဲၤကိးဝဲဒၣ်နီၢ်တဘးစ့န့ၣ် တဲဝဲဒၣ်, ဟဲ တဲဝဲဒၣ် သးပၢ်မၢနလဲၤဟးလၢအအိၣ်နၤ. ဖဲန့ၣ်ဘျီ နီၢ်တဘးစ့မိၢ်န့ၣ် ကွၢ်ထီၣ်ဖိမုၣ်မဲာ်န့ၣ် အံၤပျံၤရၣ်လံနီၤ. တဘျီန့ၣ်ဒုးပှဲၤမးဒီးတၢ်ပျံၤတၢ်ဖုးနၤ. ဖဲစီၤတိတဲန့ၣ်နီၤ မ့ၢ်ဘၣ်တဲန့ၣ် အဝဲန့ၣ် ယူၢ်ထုးလီၤဝဲဒၣ်ဒီးနီၢ်တဘးစ့ဖဲန့ၣ်န့ၣ်နီၤ, လီၤဂာ်လၢတပာ်လံာ်ပာ်ကဲဝဲဘၣ်န့ၣ်လီၤ. ဖဲန့ၣ်နီၢ်တဘးစ့မိၢ်တဲဝဲဒၣ် တဲဆၢဘၣ်ဝဲဒၣ်စီၤတိတဲဒ်အံၤနၤဧၢ, တဲဝဲဒၣ်တမ့ၢ်နဖိဘၣ်နီၤ, တဲဝဲဒၣ် မ့မ့ၢ်ပှၤမၢမၤဘၣ်နဖိယါန့ၣ် မ့ၢ်နကတူၢ်ဘၣ်ယၤလဲၣ်နဲဒၣ်န့ၣ်, နသူၣ်တဆးနသးတဆးနီတစဲးဘၣ်မနုၤလဲၣ်နၤ, နတအိၣ်ဒီးနတၢ်ယူးယီၣ်ပာ်ကဲလၢပှၤခိၣ်ပှၤဃၢၤလဲၣ်နၤတဂၤအံၤ. ဖဲန့ၣ်နီၤ စီၤတိတဲန့ၣ် လဲၤထီၣ်ဝဲဒၣ်လၢနီၢ်တဘးစ့မိၢ်ဘျီန့ၣ်နီၤ, ကွၢ်လီၤဝဲဒၣ်နီၢ်တဘးစ့မိၢ် တဲဝဲဒၣ် တယံာ်ဘၣ်န့ၣ် နကဘၣ်သံ တဲဝဲဒၣ်, နကဘၣ်သံဒၣ်ဝဲ, မ့ၢ်တိၢ်ကီၢ်ဒီးယပၢ်ဒီး ယမၢယပၢ်မၤသံနၤဒ် တဲဝဲဒၣ်. ဖဲန့ၣ်ဘျီန့ၣ်ဒုး နီၢ်တဘးစ့မိၢ်န့ၣ် ပှဲၤမးဒီးတၢ်ပျံၤတၢ်ဖုးဒီး နီၢ်တဘးစ့န့ၣ် ကၢထီၣ်အခံဒီး ဘၣ်လဲၤပိာ်ဝဲဒၣ်စီၤတိတဲတဂၤခံနၤဧၢ ဖဲန့ၣ်. လဲၤလီၤန့ၣ်ဒီး စီၤတိတဲအပၢ်န့ၣ်ဒုး ပှၢ်အီသံးမူၤထီၣ်လံ ကယီကယီ ပှၢ်သူၣ်ဝံၣ်သးဆၢနံၤဝဲပျီကဒီးပြးပြးနီၤ. ဖဲန့ၣ်ဘျီဒုး စီၤတိတဲအပၢ်တဲဒၣ် ဟ့ တဘျီညါဒုး သးဒဲမုၣ်ဟဲလံနၤဧၢ, ပှၢ်ပှၤဒူဖိသဝီဖိဒီသဝီန့ၣ် သူၣ်ခုသးခုနံၤဝဲပျီကဒီးဘၣ်ဒီးအဝဲသ့ၣ်နၤဧၢ. ပှၢ်နီၢ်တဘးစ့ဒုး သူၣ်တမုာ်သးတမုာ်ဘၣ် လၢတၢ်သူၣ်ဘၣ်ဒိသးဘၣ်ဒိလၢတၢ်သးတမုာ်ဘၣ်ပူၤဒုး လၢသးပူၤဒုး ယတအဲၣ်ဘၣ် ဒ်လဲၣ်ဒ်လဲၣ်ဒုး ယအၢၣ်လီၤဝဲဒၣ်လၢစီၤဃိၣ်လ့ဝံၤလံနီၤ. ယအၢၣ်လီၤစီၤဃိၣ်လ့လၢယမိၢ်အဲၣ်န့ၢ်ပၢ်ယပျၢ်ယၤဒံး တကးတဘၣ် ယအၢၣ်လီၤစီၤဃိၣ်လ့ဝံၤဒုးန့ၣ်နီၤ ဘၣ်ဃးဝဲဒၣ်လၢ ယၤဒုး ယတမၤဟးဂီၤယတၢ်အဲၣ်တီ ယတၢ်အၢၣ်လီၤဒီးစီၤဃိၣ်လ့ဘၣ် တဲဝဲဒၣ်. န့ၣ်လၢသးပူၤန့ၣ် ဆိကမိၣ်ယါန့ၣ်ဘျီန့ၣ်နီၤ. ဖဲန့ၣ်ဘျီဒီး မ့ၢ်ဘၣ်တဲ စီၤတိတဲအပၢ်န့ၣ် တဲဝဲဒၣ်လၢ ဖိဒိၣ်မုၣ်ဧၢ တဲဝဲဒၣ် ကိးဘၣ်လၢဒဲမုၣ်ဒံးဧါလၢတဲန့ၣ်, တဲဝဲဒၣ် တနံၤညါဒုး ပကမၤဝံၤမၤတဲဝဲနၤဒီးယဖိခွါလီၤနီၤ တဲဝဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒုး. ဖဲန့ၣ်ဘျီန့ၣ်နီၤ နီၢ်တဘးစ့တဲဝဲဒၣ် သးတအဲၣ်နဖိခွါဘၣ်. ဘၣ်ဃးလၢနဟံၣ်ဖိဃီဖိန့ၣ် ယတအဲၣ်ဒိးမၤစိာ်သးဒီးယၤဘၣ်. ယတအဲၣ်ဒိးလီကီနဟံၣ်ဖိဃီဖိ, ယတအဲၣ်ဒိးလီကီဘၣ်သးယစၢၤယသွဲၣ်လၢနဟံၣ်ဖိဃီဖိဘၣ် တဲဝဲဒၣ်. ပှၢ်စီၤတိတဲပၢ်ဖဲန့ၣ်ဘျီဒီး ပှံထီၣ်ဒၣ်နၤဧၢ, ပှံထီၣ်ဒၣ်လၢဒိၣ်ဒိၣ်မုၢ်မုၢ်န့ၣ် ဟဲဃီၤကွၢ်ထံၣ်လီၤနီၢ်တဘးစ့မဲာ် တဲဝဲဒၣ်, နီၢ်ကီၢ်ဧါ တဲဝဲဒၣ်. နီၢ်တဘးစ့တဲအီၤ နီၢ်ကီၢ်လီၤ. ယတပျံၤနၤဘၣ်, ယသံဂ့ၤယမူဂ့ၤန့ၣ် ယတပျံၤဘၣ်. ဘၣ်ဃးလၢနဖိန့ၣ်, ဘၣ်ဃးလၢနဟံၣ်ဖိဃီဖိန့ၣ် ယတအဲၣ်ဒိးမၤဘၣ်ဃးသးနီတစဲးဘၣ်. ဒီးယချံယသၣ်နာ်က့န့ၣ် ယတအဲၣ်ဒိးထီဘိဘၣ်သး, ယတအဲၣ်ဒိးမၤဘိးဘၣ်သးဒီး နဟံၣ်ဖိဃီဖိအစၢၤအသွဲၣ်အချံအသၣ်နီတစဲးဘၣ် တဲဝဲဒၣ်. ဒီးဖဲန့ၣ်စီၤတိတဲပၢ်န့ၣ် တၢ်တဲဝဲဒၣ်လၢအဝဲန့ၣ် ပှံထီၣ်တၢ်ညါတၢ်န့ၣ်နီၤ, မဲာ်သၣ်ချံန့ၣ်အိၣ်ညါကဲၤရုနၤတဘျီန့ၣ် ဟဲဃီၤဝဲဒၣ်ကယီကယီနီၤ. ဟဲဃီၤဝဲဒၣ်ကယီကယီလၢနီၢ်တဘးစ့ကပၤဘျီန့ၣ် ကဂီၤထီၣ်ဝဲဒၣ်နီၢ်တဘးစ့အခိၣ်သၣ်ဃ့ဆူၣ်န့ၣ်, တဲဝဲဒၣ် နအဲၣ်ယဖိခွါမ့ၢ်နတအဲၣ်ဘၣ်လဲၣ်. နကတဲဒံးတၢ်ကတိၤယါန့ၣ် သီတထံၣ်ဒံးဧါ တဲဝဲဒၣ်. နီၢ်တဘးစ့တဲ တအဲၣ်ဘၣ်, ယကွၢ်နဖိခွါန့ၣ် တဂ့ၤဘၣ်, ယအဲၣ်တကဲဘၣ် တဲဝဲဒၣ်. ဖဲန့ၣ်နီၤ စီၤတိတဲပၢ်န့ၣ် ဒဲလီၤညါနီၢ်တဘးစ့အမဲာ်သၣ်န့ၣ် ပၢပၢဒၢထံၣ်န့ၣ် ဖး လၢဖးန့ၣ် နီၢ်တဘးစ့အမဲာ်သၣ်န့ၣ် ဒ်သိးအမဲာ်န့ၣ်သွံၣ်လီၤနီၤ. အမဲာ်သွံၣ်လီၤဘျီန့ၣ် တကးဒံးဘၣ်နၤဒ်ခံသွံၣ်လီၤနၤဧၢ နီၢ်တဘးစ့န့ၣ်. ဖဲလီၤန့ၣ် နီၢ်တဘးစ့န့ၣ် ဆိကမိၣ်ထီၣ်ညါ, ယကဲပိာ်မုၣ်တဂၤတကးဒံးဘၣ် ယပၢ်န့ၣ်နီၤ, နဘၣ်မၤသံယပၢ်တကးဘၣ် ယဖုန့ၣ်နီၤ နဘၣ်မၤသံ, ယကစၢ်နာ်က့န့ၣ်နီၤ နဘၣ်မၤဒၢၣ်ဒီးယၤတဘၢၣ်ဘၢၣ်ဒုး ယတူၢ်တကဲလၢၤဘၣ်. ဖဲန့ၣ် နီၢ်တဘးစ့န့ၣ် ထိးပှဲၤဝဲဒၣ်ဝဲ စီၤတိတဲပၢ်မဲာ်သၣ်န့ၣ် ထွံၣ်ကနးဖဲန့ၣ်ဝ့ၢ် ပရံးသးဒုးကိးမး ဟုန့ၣ်, ပှၤကတြးဒီဖှဲးနၤ ဘျီညါဒုးဝဲတဲ ပှၤလၢအကျါတနီၤန့ၣ် ပှၤဒူဖိသဝီဖိအကျါတနီၤန့ၣ် တဲနၤ နီၢ်တဘးစ့ဧၢ အဲၣ်န့ၢ်အီၤဟီ တဲဝဲဒၣ် နမ့ၢ်တအဲၣ်ဘၣ်ဒုးန့ၣ် တပ့ၢ်ဘၣ် ခဲကနၤဒုးတညီဘၣ်. ပှၤတဲတၢ်သီၣ်န့ၣ်တဂၤဝံၤန့ၣ်နီၤ, နီၢ်တဘးစ့တဲဝဲဒၣ် ယတပျံၤဘၣ် တဲဝဲဒၣ်, ယသံဂ့ၤ ယမူဂ့ၤ ယတပျံၤဘၣ်, ယတပျံၤလၢၤဘၣ် တဘျီညါအံၤ တဲဝဲဒၣ်. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ တၢ်တဲလၢစီၤတိတဲပၢ်န့ၣ်န့ၣ် အဝဲန့ၣ် ပျဲလီၤဝဲဒၣ်နီၢ်တဘးစ့နီၤ. ဒီးတုၤမ့ၢ်လၢတဲဝဲဒၣ်ပျဲလီၤနီၢ်တဘးစ့ဝံၤဘျီန့ၣ်နီၤ, စီၤတိတဲပၢ်န့ၣ် အပှံၢ်ထီၣ်ဒၣ်နၤဧၢ, တဲဝဲဒၣ်ပှံၢ်ထီၣ်တၢ်ဖးညါန့ၣ်န့ၣ် အိၣ်ဝဲတသ့အိၣ်ဝဲတဘၣ်လီၤန့ၣ်, က့ၤထီၣ်လၢအဟံၣ်ပူၤန့ၣ် က့ၤထီၣ်လၢအဟံၣ်ပူၤဘျီန့ၣ် ပှၤစးထီၣ်အတၢ်အူတၢ်ပီန့ၣ် အူလီၤလိၢ်လီၤဝဲဒၣ် နီၢ်တဘးစ့တဘျီဃီဖဲတၢ်နံၤညါန့ၣ်န့ၣ်လီၤ. ဒီးအဝဲဒၣ်န့ၣ် တၢ်နံၤညါန့ၣ်န့ၣ် စီၤတိတဲပၢ်န့ၣ်နီၤ, အဝဲန့ၣ်တဲလီၤဝဲဒၣ်ဒူဖိသဝီဖိတဲဝဲဒၣ် သးအဲၣ်ဒိးဖျီဝံၤဖျီတဲဝဲဒၣ်သးဖိခွါဒီးနီၢ်တဘးစ့န့ၣ် ခီဖျိလၢနီၢ်တဘးစ့န့ၣ် တအဲၣ်ဝဲဒၣ်ယဖိခွါဘၣ်အဃိန့ၣ် ဒွးဝဲဘၣ်လီၤမ့ၢ်ဧါ တဲဝဲဒၣ်. ဝ့ၢ်တဘျီန့ၣ်ဒုး ပှၤဒူဖိသဝီဖိတနီၤနီၤန့ၣ်နီၤ, အီၣ်ထီၣ်ညၣ်ဆီညၣ်မးတဘူၣ်လၢၤဘၣ်နီၤ. ဒီးတနီၤန့ၣ် ကၢထီၣ်ခံက့ၤဝဲဒၣ်လၢအဟံၣ်အဃီနီၤ ပှၤဒူဖိသဝီဖိတနီၤနီၤန့ၣ် ဒီးတနီၤနီၤဒ်လၢအမုာ်လိာ်သးဒီး စီၤတိၢ်တဲာ်ပၢ်ဒီး စီၤတိၢ်တဲာ်ပၢ်ပျဲၢ်ထီၣ်န့ၣ်ဒုးတၢ် အီၣ်အီကးကး ဂဲၤကလံၣ်ပၢ်ကဝံၤနံၤဝဲၢ်ပျီကဒီးသူၣ်ဝံၣ်သးဆၢဘှဲဘှဲနီၤ. မ့မ့ၢ်လၢနီၢ်တဘးစ့န့ၣ်နီၤ အဝဲဒၣ်န့ၣ်က့ၤတုၤလၢအဟံၣ်ဘျီန့ၣ်နီၤ အမိၢ်တဲဖိမုၣ် မၤကီသးဒ်လဲၣ်နီၤ. အဝဲကွၢ်ထီၣ်အမိၢ်မဲာ်န့ၣ် အမိၢ်န့ၣ်မဲာ်တ့တၢ်နီၤ. ဖျါဖဲန့ၣ်ဘျီဒီးတၢ် အဝဲန့ၣ်တဲဘၣ်မိၢ် မိၢ်မၤတဘၣ်လၢၤဘၣ် တၢ်မူဒုး စီၤတိၢ်တဲာ်အပၢ်န့ၣ်နီၤ မ့ၢ်ကူၣ်သံယၤဒီးကူၣ်သံဒၣ်ဝဲ မ့ၢ်အူသံယၤဒီးအူသံဒၣ် မ့ၢ်လိၣ်သံယၤန့ၣ် ကလိၣ်သံယၤဒၣ်ဝဲ တဲဝဲဒၣ်. ဖဲန့ၣ်ဘျီဒီး တၢ်တဲဝဲဒၣ်လၢနီၢ်တဘးစ့န့ၣ်နီၤ တယံာ်တမီၢ်န့ၣ်နီၤ ပှၤစီၤတိၢ်တဲာ်ပၢ်အူအီၤတဘျီန့ၣ် အဝဲန့ၣ် တၢ်အိၣ်မူဂံၢ်ဘါလီၤ ဆီလဲဝဲအသးလံနီၤ တဘျီန့ၣ် ဆီလဲဝဲအသးဒီး မ့ၢ်ဘၣ်တဲန့ၣ် နီၢ်တဘးစ့န့ၣ်နီၤ တဲဘၣ်မိၢ်န့ၣ် တဲဝဲဒၣ်မိၢ်ဧၢနီၤ ယမ့ၢ်အဲၣ်ဒိး ယမ့ၢ်သံန့ၣ်နီၤ ယအဲၣ်ဒိးလဲၤသံဘၣ်သးလၢ လ့ခံသဝီလၢအမ့ၢ်ဝဲဒၣ်စီၤဃိၣ်လ့အိၣ်တၢ်လီၢ်န့ၣ်လီၤ တဲဝဲဒၣ် ဘၣ်မနုၤဃိလဲၣ်န့ၣ်နီၤ ယဲဒၣ်အံၤဒုးမိၢ် ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်အိၣ်မူန့ၣ်နီၤ စးထီၣ်လၢယတီဒီးပှၤကညီတဂၤန့ၣ် ယတီဒီးအီၤလီၤနီၤ. ဖျီဒုးနီၢ်တဘးစ့မိၢ်တဲဝဲဒၣ် ဖဲနာ်က့ ဖဲသဝီပူၤဖဲနာ်က့ သးအိၣ်တမုာ်လၢၤဘၣ်နီၤ တဲဘၣ်ဖိမုၣ်န့ၣ် ဒ်သိးဖဲန့ၣ်ဘျီဒီး ဒီဖိမိၢ်ခံဂၤန့ၣ်နီၤ ကၢထီၣ်ခံန့ၣ် ဟးလီၤဝဲဒၣ်ဒူအသဝီလီၤန့ၣ် မ့ၢ်ဘၣ်တဲလၢဖုၣ်နီၤ ဟဲဝဲဒၣ်လၢလ့ခံသဝီနၤဧၢတဘျီန့ၣ် ဒီးတၢ်တဲဝဲဒၣ်လၢဟဲတုၤလၢလ့ခံသဝီဖဲန့ၣ်န့ၣ်နီၤ အ့ မ့ၢ်ဖါကံၣ်ဃ့ဒုး ဒီးကၠီတကိဒီးကၠီတကိအပၢ်တဝီသးပှၢ်တဂၤန့ၣ် ဟဲထံၣ်ထီၣ်ဝဲဒၣ်နီၢ်တဘးစ့န့ၣ်နီၤ အ့ ကွၢ်ဝဲဒၣ်တလီၤဂာ်နီၢ်တဘးစ့လၢၤဘၣ်နၤဧၢ တဘျီညါန့ၣ် ဟးဖီန့ၣ်ပူၤလူၤကူနီၤ ဖးဒိၣ်ဝဲအူအီၤလိၣ်အီၤယါန့ၣ်လီၤ လီၤသံလီၤဝါနီၤ. ဒီးဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢနီၢ်တဘးစ့န့ၣ် အဝဲန့ၣ်ဟဲတုၤဝဲဒၣ်လၢလ့ခံသဝီဖဲန့ၣ်ဘျီန့ၣ်နီၤ ဒီး သဝီသးပှၢ်နာ်က့တသ့ၣ်ညါလၢၤဘၣ် ပှၤကွၢ်နီၣ်တဘၣ်လၢၤဘၣ်နီၤ. အဝဲဟဲတုၤဖဲန့ၣ်န့ၣ် ဟဲထီၣ်ပှၤဟံၣ်တကၠိၢ်ဖိနီၤ နီၢ်တဘးစ့နာ်က့န့ၣ် အသးသမူဟးထီၣ်ဝဲဒၣ်ဖဲ လ့ခံသဝီဝဲဒၣ်လၢစီၤဃိၣ်လ့သဝီတၢ်လီၢ်န့ၣ်လီၤနီၤ. ဒီးသံဖဲန့ၣ်ဘျီန့ၣ် ပှၤနီၢ်တဘးစ့မိၢ်န့ၣ်ဒုး ဟီၣ်သံယၢၤသံနီၤ တၢ်ဖိမုၣ်အိၣ်တဂၤကလီနီၤ ဝါတအိၣ်ယံၤဘၣ် အိၣ်အဖိမုၣ်တဂၤနီၤ ဒီးပှၤအူသံဒီးတၢ်ယံၤဘျီဒီး မ့ၢ်ဘၣ်တဲဘျီန့ၣ် နီၢ်တဘးစ့န့ၣ် တုၤမ့ၢ်လၢသံဘျီန့ၣ် ပှၤဖါကံၣ်ဃ့ယီၤန့ၣ် တဲဝဲကၠီတကိယီၤ ဒီးဒူဖိသဝီဖိဖဲန့ၣ်တကျါန့ၣ်နီၤ ပှဲၤမးနီၤ တၢ်သူၣ်ဘၣ်ဒိသးဘၣ်ဒိစ့ၢ်ကီးန့ၣ်လီၤနီၤ. ဖဲန့ၣ်ဘျီဒီး ပှၤတၢ်ဟူထီၣ်လံနၤဧၢ ဖါကံၣ်ဃ့န့ၣ် အဝဲန့ၣ် လဲၤစံၣ်ဝဲဒၣ်လၢစီၤဃိၣ်လ့အိၣ်န့ၣ် တဲဝဲဒၣ် ခွါဧၢ တဲဝဲဒၣ် အနတၢ်ဟဲတီမုၣ်နီၢ်တဘးစ့ဒီး အဝဲဟဲတုၤဖဲဒီး သးသမူဟးထီၣ်လီၤနီၤ. အ့ စီၤဃိၣ်လ့တဘျီန့ၣ် ဒုးပှဲၤမးဒီးတၢ်သူၣ်ဘၣ်ဒိသးဘၣ်ဒိန့ၣ် တကးဒံးဘၣ်န့ၣ် အကလဲၤစံၣ်လီၤတဘျီဃီဖဲန့ၣ်န့ၣ်နီၤ စီၤဃိၣ်လ့အပၢ်လၢဖုမီၤကျိာ်န့ၣ် တဲဝဲဒၣ်ဒ်အံၤနၤ လဲၤဟံးနတၢ်ဟဲတီမုၣ်အကၠိၣ်န့ၣ် ဟဲက့ၤပာ်လၢနဟံၣ်ဖဲအံၤ တဲဝဲဒၣ်. အမိၢ်မ့ၢ်ဟဲန့ၣ် ကိးဃုာ်ဒီးအမိၢ်န့ၣ် တဲဝဲဒၣ်. ဟဲတဲဝဲဒၣ်, လဲၤကိးလဲၤမူ လဲၤဟံးက့ၤနတၢ်ဟဲတီမုၣ်အကၠိၣ်ဝဲန့ၣ် တဲဝဲဒၣ်. ဒီးစီၤဃိၣ်လ့န့ၣ် တူၢ်လိာ်ဝဲဒၣ်အပၢ်ဖုမီၤကျိာ်ကလုၢ်န့ၣ်လီၤနီၤ. ဖဲန့ၣ်ဘျီဒီး စီၤဃိၣ်လ့န့ၣ် အဝဲန့ၣ် လဲၤဝဲဒၣ်လၢကၠီတကိအဟံၣ်ဖဲန့ၣ်န့ၣ် တဲဘၣ်ဒၣ်ကၠီတကိအပၢ်မ့ၢ်ဂ့ၤ ဖါကံၣ်ဃ့မ့ၢ်ဂ့ၤ ဒီးဒူဖိသဝီဖိဖဲန့ၣ်တကျါန့ၣ် တဲဝဲဒၣ်လၢ ဘၣ်ဃးလၢ နီၢ်တဘးစ့န့ၣ် ပကက့ၤပာ်လၢအဝဲအဟံၣ်နီၤ, လၢပက့ၤပာ်လၢဖုမီၤကျိာ်ဟံၣ် တဲဝဲဒၣ် ပကလဲၤပာ်လၢဖုမီၤကျိာ်ဟံၣ်. နီၢ်တဘးစ့မိၢ်န့ၣ်ယါနီၤ, တုၤမ့ၢ်လၢအဝဲအဖိမုၣ်သံဝဲဒီး ထံၣ်ထီၣ်ဝဲထံၣ်ဝဲဒၣ်လၢစီၤဃိၣ်လ့တဘျီဃီန့ၣ်န့ၣ် လဲၤစံၣ်ဖီၣ်ဟုၣ်ဝဲဒၣ်စီၤဃိၣ်လ့တဘျီဃီန့ၣ် တဲဝဲဒၣ် ပဆိကမိၣ်လၢနသံလံဟီ, ပနၢ်ဟူလၢနသံလံဒီး ဒီးဟဲထံၣ်က့ၤနၤခါမ့ၢ်နၤမ့ၢ်နတမ့ၢ်နၤလၢၤဘၣ်လဲၣ် တဲဝဲဒၣ်. စီၤဃိၣ်လ့တဲကွၢ်လီၤနီၢ်တဘးစ့မိၢ် တဲဝဲဒၣ် ယၤလီၤမုၢ်ဂၤဧၢနီၤ, နာ်က့ဒုး တလိၣ်ဘၣ်လိၣ်သးဆံးဒံးတဂ့ၤနီၤ. စီၤဃိၣ်လ့န့ၣ်နီၤ အသးန့ၣ်ပှဲၤမးဒီး အသးပူၤန့ၣ်နီၤ ပှဲၤဒ်သိးမးလၢ အဝဲတၢ်သူၣ်ဆူၣ်သးဆူၣ်လီၤနီၤ, ဒ်သိးတအဲၣ်ဒိးဟီၣ်ဘၣ်နီၤ. လၢပှၤဒ်အဂၤမဲာ်ညါန့ၣ် တအဲၣ်ဒိးပာ်ဖျါထီၣ်တၢ်သူၣ်ဘၣ်ဒိသးဘၣ်ဒိအံၤဘၣ်နၤဧၢ. အဝဲန့ၣ်က့ၤပာ်ဝဲဒၣ် အတၢ်တီမုၣ်နီၢ်တဘးစ့လၢအဟံၣ်ဘျီန့ၣ် ဒူသဝီသးပှၢ်သ့ၣ်တဖၣ်န့ၣ်တဲသကိး မ့ၢ်ကဒုး ပကဘၣ်တ့န့ၢ်ခီဒီး ကဘၣ်ခူၣ်န့ၢ် ပကဘၣ်လဲၤကျီန့ၢ်သ့ၣ်ဝၣ်လၢပကခူၣ်လီၤအဂီၢ်န့ၣ်လီၤ ခဲမုၢ်ဆ့ၣ်ဒုး. ဖဲန့ၣ်ဖုမီၤကျိာ်တဲဝဲဒၣ် အတဲဘၣ်ဝဲဒၣ်သဝီသးပှၢ်လၢကၠီတကိအပၢ်န့ၣ် တဲဒၣ်သဝီသးပှၢ်ဒိၣ်ဖုဧၢ တဲဝဲဒၣ် ဘၣ်ဃးလၢ ယတၢ်လံၤမုၣ်ဖိတဂၤအံၤန့ၣ်နီၤ တဘၣ်မၤဘူးမၤစဲး တဘၣ်မၤဟိးနီတစဲး တဲဝဲဒၣ် ကိးဒၣ်ဝဲဖဲ ပကခူၣ်လီၤဒၣ်ဝဲဒ်အကျီ ပကျီပကျါလီၤနီၤ. ပမ့ၢ်ဘၣ်ခူၣ်လီၤန့ၣ် ပကခူၣ်လီၤဒၣ်ဝဲဘၣ်ဆၣ်နာ်က့န့ၣ်နီၤ ကဟဲအိၣ်ဒၣ်ဝဲဖဲဟံၣ်ဖဲအံၤနီၤ တဘၣ်ကိၢ်ဘၣ်ဂီၤနီတမံၤတဂ့ၤ, တဘၣ်ကတဲာ်ကတီၤဒီး တဘၣ်မၤစိာ်သုသးတၢ်နီတမံၤတဂ့ၤနီၤ. ဖဲန့ၣ်ဘျီဒုန့ၣ် ပှၢ်ကၠီတကိပၢ်န့ၣ် တၢ်တဲလၢကၠီတကိပၢ်ဒီးဖုမီၤကျိာ်န့ၣ် ခံဂၤန့ၣ် မ့ၢ်တဲလိာ်သးတၢ်တဂၤတထံၣ်န့ၣ်ဘၣ်လီၤနီၤ, ကနၣ်လိာ်သးကလုၢ်ပြးလီၤနီၤ. အဃိန့ၣ်န့ၣ် ကၠီတကိအပၢ်န့ၣ် မ့ၢ်ဘၣ်တဲန့ၣ် အယီၢ်ဝဲဒၣ်ဖုမီၤကျိၤဖးဒိၣ်ညါနီၤ. ဖုမီၤကျိၤတဲအီၤလၢတဘၣ်မၤဆူးမၤဆဲး ဖီၣ်ဆူးဖီၣ်ဆဲး တဘၣ်မၤတၢ်နီတမံၤတဂ့ၤဘျီန့ၣ်, ပှၤကၠီတကိးပၤနာ်က့ဒွးဒၣ် မ့ၢ်ကန့ၣ်ကန့ၣ်, ဒီးတၢ်တဲမ့မ့ၢ်လၢဖါက့ဃ့န့ၣ်ဒုးပျံၤတၢ်နၤဧၢ, ပျံၤဝဲဒၣ်နီၢ်တဘးစ့ရၣ်နၤ, မ့မ့ၢ်လၢနီၢ်တဘးစ့အိၣ်မူဒံးခါလၢညါဒီး ပှၤကွၢ်ဝဲဂ့ၤတဲာ်တဲာ်နၤ, လဲၤမၤဟိးခိၣ်မလဲၤမၤဟိးခံနီၤ. မ့ၢ်ဘၣ်လၢနီၢ်တဘးစ့တအိၣ်လၢၤဘၣ်ခဲဘျီန့ၣ်ဧါ, တၢ်တဲလၢပှၤဖါက့ဃ့ဒီးပျံၤတၢ်တဲာ်, ထံၣ်ထီၣ်ဝဲဒၣ်နီၢ်တဘးစ့မဲာ်န့ၣ် က့ၤဟ့ၣ်တၢ်ရဲၣ်လၢဟံၣ်န့ၣ် ပှၤ ဒ်သိးအမဲာ်သၣ်ချံပူၤန့ၣ် ထံၣ်န့ၢ်ထဲတၢ်သံဂၤ တၢ်သံတကျီၣ်န့ၣ် အမဲာ်သၣ်လီၤနီၤ. မ့ၢ်ကၠီတကိးဒီးပျံၤတၢ်ယဲဘၣ်ဆၣ်နာ်က့ဒီး ပာ်သးသ့တကဲး တဲဝဲဒၣ်ကၠီတကိးန့ၣ်. ဒီးဖဲန့ၣ်တယံာ်တမီၢ်န့ၣ်နီၤ ဖုမီၤကျိၤန့ၣ် တဲဝဲဒၣ်ဖိသ့ၣ်လံၤသ့ၣ် သဝီသးပှၢ်သ့ၣ်ဧၢ က့ၤအီၤတဲဝဲဒၣ်, က့ၤ, သုဝဲသုအိၣ်ဒီးသုဟံၣ်သုဃီန့ၣ်က့ၤနီၤ, သုဘၣ်ဟဲဖဲန့ၣ်တစဲးဖိညါအဃိန့ၣ်က့ၤတဲဝဲဒၣ် တဘၣ်ဟဲစိာ်ဖဲတဂ့ၤ တဲဝဲဒၣ်. ဖဲန့ၣ်ဘျီဒီး ပှၤဒူဖိသဝီဖိန့ၣ် ဟဲက့ၤဝဲဒၣ်န့ၣ်လီၤနီၤ. ဖဲန့ၣ်န့ၣ် ဖုမီၤကျိၤန့ၣ် ကွၢ်လီၤဝဲဒၣ်နီၢ်တဘးစ့အမိၢ်မဲာ်န့ၣ် တဲဝဲဒၣ်, ဒိၣ်မုၢ်ပှၢ်ဧၢ တဲဝဲဒၣ်, နတဘၣ်လုၢ်ထံနီတသီတဂ့ၤ တဲဝဲဒၣ်. နဘၣ်ကွၢ်ဟုၣ်နဖိမုၣ်, ကွၢ်ဟုၣ်နဖိမုၣ်ဖဲအံၤနီၤ တဲဝဲဒၣ်, တဘၣ်မံတဂ့ၤအီၤ ကွၢ်ဟုၣ်နဖိမုၣ်အီၤ. ဒီးဖဲန့ၣ်ဘျီန့ၣ် ဖုမီၤကျိၤန့ၣ် ဒီးစီၤဃိၣ်လ့ခံဂၤန့ၣ်နီၤ. ဖုမီၤကျိၤန့ၣ် ကွဲထီၣ်စီၤဃိၣ်လ့ဘျီန့ၣ် တဲဝဲဒၣ်လံၤခွါ, ခဲခဲဒုး ဖုဖးဒိၣ်လၢဖုယ့ၢ်သ့န့ၣ် အၢၣ်လီၤနၤလၢကမၤစၢၤနၤတၢ်ခံဘျီနီၤ. အဃိန့ၣ် နတသးပနီၣ်ဘၣ်မ့ၢ်ဧါ တဲဝဲဒၣ်. ဖဲန့ၣ်လီၤဒီး စီၤဃိၣ်လ့န့ၣ် ကွၢ်ထီၣ်ဝဲဒၣ်အပၢ်မဲာ်န့ၣ် တဲဒၣ်မ့ၢ်ပၢ်, ယနီၣ်ဘၣ်မုၢ်နီၢ်လီၤအဃိန့ၣ်ဒုး ပလိၣ်ဘၣ်တၢ်မၤစၢၤနီၢ်ကီၢ်လီၤနီၤ. ဖဲန့ၣ်ဘျီတၢ်တဲဝဲဒၣ်ဖုမီၤကျိၤန့ၣ် အတဲဝဲဒၣ်စီၤဃိၣ်လ့န့ၣ် တဲဝဲဒၣ်ဒ်အံၤ တဲဝဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ, ပပၢ်ဒုးကလဲၤဝဲဒၣ်လၢဖုဖးဒိၣ်ဝဲန့ၣ်အိၣ်နီၤ, နဲဒၣ်ဒုးနကဘၣ်အိၣ်ဒီး နီၢ်တဘးစ့ဖဲလီၤ, နကဘၣ်အိၣ်လၢဟံၣ်နီၤ. ခီဖျိလၢတၢ်သံအကၠိၣ်ယါန့ၣ်န့ၣ် ပပၢ်လၢပှၢ်ပူၤယါန့ၣ် မ့ၢ်ပျဲအိၣ်န့ၣ်ထံအမိၢ်တဂၤန့ၣ်တဂ့ၤဘၣ်နီၤ, အဃိန့ၣ်န့ၣ် နကဘၣ်အိၣ်က့နီၤ. ဖဲန့ၣ်တကၠိၢ်ဖိန့ၣ် စီၤဃိၣ်လ့န့ၣ် အၢၣ်လီၤဝဲဒၣ်အပၢ်န့ၣ်လီၤနီၤ. ဖဲန့ၣ်ဒုးဖုမီၤကျိၤန့ၣ်နီၤ လၢတၢ် လၢမ့ၢ်ဘၣ်တဲလၢတၢ်ကရီကဒါပူၤန့ၣ် တီဒၣ်အကျိဒီးန့ၣ် ဝံၤဒီးထၢၣ်လီၤဖျီလီၤနီၤ. ဒီးတုၤမ့ၢ်လၢတဲဖုမီၤကျိၤန့ၣ် လဲၤတုၤဝဲဒၣ်လၢဃိၣ်တဖျၢၣ်လၢ အလီၤဆီလၢ စီၤဃိၣ်လ့လဲၤအိၣ်ဖျဲၣ်လီၤဖဲအခီၣ်ထံးတဖျၢၣ်န့ၣ်ဝံၤဘျီန့ၣ်ယါနီၤ. ဖဲန့ၣ်ဒုးတၢ်တဲဝဲဒၣ်လၢ ဖုမီၤကျိၤန့ၣ် လဲၤဃုဝဲဒၣ် ဖုယ့ၣ်သ့းဖးဒိၣ်တဂၤန့ၣ်နီၤ. တမ့ၢ်လၢလဲၤဃုဒၣ်ဖုယ့ၣ်သ့းဖးဒိၣ်တဂၤန့ၣ်လီၤဒီး မ့ၢ်ဘၣ်တဲ ထံၣ်ဝဲဒၣ်န့ၣ်, ထံၣ်ဝဲဒၣ်ဘျီန့ၣ် ဖုယ့ၣ်သ့းတဲအီၤ နဟဲဒီးလံဧါနီၤ. ဖဲန့ၣ်ဘျီန့ၣ် ဖုမီၤကျိၤတဲအီၤတၢ်တဘျီညါဒုး လီၤတိၢ်လီၤဆီဒိၣ်တကဲး အဃိန့ၣ်ဒုး ပှၢ်မၤတဘၣ်လၢၤဘၣ်, လိၣ်ဘၣ်ဒီးနတၢ်မၤစၢၤနီၢ်ကီၢ်လီၤနီၤ. ဖုမီၤကျိၤတဲအီၤ ယသ့ၣ်ညါလံ တဲဝဲဒၣ်လၢနကဟဲ ဘၣ်ဃးလၢနတၢ်လိၣ်န့ၣ်နီၤ ယသ့ၣ်ညါလံ ဘၣ်ဆၣ်နာ်က့န့ၣ်နီၤ က့ၤကဒါက့ၤခဲတဘျီဃီနီၤ. က့ၤကဒါက့ၤခဲတဘျီဃီန့ၣ် က့ၤကွဲန့ၢ်ဝဲဒၣ်ယၤလၢ ဟဲယီၤန့ၢ်ဝဲဒၣ်ယၤဒီး တၢ်ပိာ်မုၣ်တဂၤန့ၣ်အကၠိၣ်န့ၣ် လၢပှၤသံအကၠိၣ်န့ၣ် တဲဝဲဒၣ်, ဒီးဟဲကွဲဒီးစီၤဃိၣ်လ့န့ၣ် တဲဝဲဒၣ်. ဖဲလီၤဒီးဖုမီၤကျိၤန့ၣ်နီၤ အဝဲန့ၣ် ကၢထီၣ်ခံဟဲက့ၤစံၣ်ညီကရီကဒါတနၤဃီန့ၣ် ဟဲက့ၤတုၤလၢ အဟံၣ်ဘျီန့ၣ် တဲဘၣ်လံအဖိခွါန့ၣ်, တဲဖိခွါဧၢ တဲဝဲဒၣ်, ဝဲဒုးပကဘၣ်ယီၤထီၣ်နတၢ်အဲၣ်တီမုၣ်အကၠိၣ်လီၤ. အဝဲကဘၣ်လဲၤလီၤ. အဝဲယီၤထီၣ်ဝဲအကၠိၣ်လံနီၤ တဘျီန့ၣ် ဒီးဖိပၢ်န့ၣ် ယီၤထီၣ်နီၢ်တဘးစ့အကၠိၣ်ဒီး နီၢ်တဘးစ့အမိၢ်နာ်က့ဒီး ပီထီၣ်ခံလီၤနီၤ. လွံၢ်ဂၤန့ၣ်န့ၣ် ဖျိးလံနၤဧၢ တဘျီညါ လဲၤလဲၤတုၤလၢဖုယ့ၣ်သ့းအိၣ်ဘျီန့ၣ် ဖုယ့ၣ်သ့းတဲဒၣ် ဟဲမၤမ့ၢ်ချ့ တဲဝဲဒၣ် ခဲကနံၣ်ကနီၤကးနီၤ, ခဲကနံၣ်နလဲၤလူၤနတၢ်အဲၣ်တီမုၣ်တချုးလၢၤဘၣ် ကနီၤကးနီၤ. ဖဲဘျီန့ၣ် နီၢ်တဘးစ့န့ၣ်နီၤ ပှၤလဲၤပာ်လီၤတတီၤဖဲဖုယ့ၣ်သ့းမဲာ်ညါ ဖဲန့ၣ်ဝံၤဘျီန့ၣ် ဖုဖးဒိၣ်နာ်က့န့ၣ် တဲဘၣ်ဒၣ် စီၤဃိၣ်လ့န့ၣ် တဲလံၤခွါဧၢ, နဲနာ်က့န့ၣ်ဒုး နကဘၣ်မံနီၤဖဲလီၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် စီၤဃိၣ်လ့န့ၣ် မံနီၤလၢအတၢ်အဲၣ်တီမုၣ်ကပၤဖဲန့ၣ်ဝံၤဘျီန့ၣ် ဖုဖးဒိၣ်န့ၣ်တဲအီၤဘံၣ်နမဲာ်နီၤ. ဝဲစီၤဃိၣ်လ့ဘံၣ်လီၤမဲာ်တထံၣ်ဃီန့ၣ် ဘံၣ်မဲာ်လီၤသးပနီၣ်လိာ်သးအံၤလီၤနီၤ. တကသါလၢၤဘၣ်တဲဝဲ, စီၤဃိၣ်လ့န့ၣ်နီၤ နကွၢ်လၢခိဖဲန့ၣ် တကသါလၢၤဘၣ်. တကးဒံးဘၣ်န့ၣ်နီၤ လီၤဂာ်ဒ်သိးပှၤသံန့ၣ် တဲဝဲဒၣ်, ဘျၢယုၢ်ကနၤဖဲန့ၣ်ခံဂၤလၢာ်န့ၣ် နီၢ်တဘးစ့ဒီးသံဘျၢယုၢ်ကနၤ, ဒီးစီၤဃိၣ်လ့န့ၣ် သံဘျၢယုၢ်ကလါလီၤနီၤ တကသူတကသါလၢၤဘၣ်နီၤဖဲန့ၣ်. ပှၢ်မ့မ့ၢ်ဖဲန့ၣ်ဒုး နီၢ်တဘးစ့အမိၢ်န့ၣ်ဒုး ပှၢ်ပှဲၤမးဒီးတၢ်ဘၣ်ယိၣ်ဘၣ်ဘီနီၤ. တကးဒံးဘၣ်နာ်က့န့ၣ် တဲဝဲဒၣ်, ဖုမီၤကျိၤန့ၣ်နီၤ ပှဲၤမးဒီးတၢ်သူၣ်ကိၢ်သးဂီၤအံၤလီၤနီၤ. ပှၢ်မ့ၢ်ဘၣ်တဲန့ၣ် တၢ်တဲလၢဖုဖးဒိၣ်တၢ်န့ၣ် တုၤမ့ၢ်လၢ အမၢဒၣ်စီၤဃိၣ်လ့န့ၣ် လဲၤလူၤက့ၤတၢ်တီမုၣ်လၢပျုၤပူၤဘျီနီၤ. ပှၢ်စီၤဃိၣ်လ့လၢပျုၤပူၤန့ၣ်နီၤ မ့ၢ်ပှၤတဂၤလၢအိၣ်ဒီးစိကမီၤနၤဧၢ တကးဒံးဘၣ်န့ၣ်နီၤ လၢအတၤဟိ အတၤဃီၤဝါခံဒုန့ၣ်နာ်က့န့ၣ် လၢအကပၤန့ၣ် မ့ၢ်ဘၣ်တဲစီၤဃိၣ်လ့န့ၣ် အဝဲလဲၤလၢပျုၤပူၤန့ၣ် အဒိးဝဲဒၣ်တၤဃီၤဝါဖးတဒုန့ၣ်နီၤ. လဲၤဒိးဝဲဒၣ်တၤဃီၤဝါဖးတဒုန့ၣ် လၢကလဲၤလူၤဝဲဒၣ်တၢ်အဲၣ်တီမုၣ်လၢပျုၤပူၤန့ၣ် ဘျီန့ၣ် အတၤဃီၤဖးဒုန့ၣ် စံၣ်န့ၢ်အီၤလဲၤလိၣ်ဒီး လဲၤလူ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 ၤ အတၢ်အဲၣ်တီမုၣ်န့ၣ် လဲၤလၢကျဲတသီနီၤ, ထံၣ်ဝဲဒၣ်လၢတၢ်အဲၣ်တီမုၣ်န့ၣ် အဟဲလၢလီၢ်မံ အလီၢ်မံအလီၢ်အိၣ်တစဲးနီၤ, ဒ်သိးအမၤဝဲဒၣ်ဟီၣ်ခိၣ် မ့ၢ်ဘၣ်တဲဒ်ဒီး အမၤကဲထီၣ်မ့ၣ်အူဖးဆါလီၢ်န့ၣ်နီၤ, တဲဝဲဒၣ်နကွၢ်လီၢ်အိၣ်နီၤ, ပှၢ်ဖဲန့ၣ်ဘျီဒီး စီၤဃိၣ်လ့န့ၣ် မံဖဲန့ၣ်တနၤနီၤ, ဒိးထီၣ်ကဒီးဝဲဒၣ်ဒီး တၤဃီၤဝါဖးဒုဒုန့ၣ်လီၤန့ၣ် စံၣ်ဒီးလီၤနီၤ, လဲၤလူၤဒီးတၢ်အဲၣ်တီမုၣ် လဲၤလူၤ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 လူၤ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 န့ၣ်, ပှၢ်ဖဲန့ၣ်ဘျီန့ၣ်နီၤ လဲၤထံၣ်ဒီးလၢအတၢ်အဲၣ်တီမုၣ်မံအလီၢ်န့ၣ်, ထံၣ်ဝဲဒၣ်လၢယၤလၢ်ဒီးဘီထီၣ်ဘီဒံးတစဲးတစဲးနီၤ, အါ ဒွးဒုတမံလၢၤဘၣ်နီၤ, ဆဲးလူၤလီၤနီၤ ဒီးတၤဃီၤတဒုန့ၣ်ဒုတလီၤဘှံးဘၣ်နၤဧၢ, ဒိးထီၣ်တၤဃီၤဝါတဒုန့ၣ်လီၤန့ၣ် စံၣ်ဒီးလီၤနၤ တၤဃီၤဝါဒုန့ၣ် လူၤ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  ဒိးထီၣ်တၤဃီၤဝါဒုန့ၣ် အိၣ်ဘှံးပျဲအိၣ်ဘှံးဒုးအီဝဲထံဒုးအီဝဲနိလီၤ လူၤဆဲးတဲဒီးနီၤ, လူၤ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 မး တဲလဲၤတုၤတၢ်တဘျီန့ၣ် တဲဝဲ တၢ်တဲဝဲဒၣ်လၢ နီၢ်တဘးစ့န့ၣ် အလီၢ်န့ၣ်နီၤ, မ့ၣ်အူကဲကယီကယီဒံး, ဒီးတကးဒံးဘၣ်န့ၣ်နီၤ အလီၢ်မံန့ၣ်န့ၣ် ယၤလၢ်တလီၤဘဲဒံးဘၣ်နီၤ ဖဲန့ၣ်န့ၣ်, ပှၢ်ဖဲန့ၣ်ဘျီန့ၣ်ဒုး စီၤဃိၣ်လ့ဒုးဒီးတၤဃီၤဖးဒုန့ၣ် လူၤမးလူၤ, လူၤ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  တဲဝဲဒၣ် လဲၤတုၤလၢသဝီတဖျၢၣ်နီၤ, လဲၤတုၤလၢသဝီတဖျၢၣ်န့ၣ် နီၢ်တဘးစ့ဒုးလဲၤနုာ်လီၤလၢသဝီပူၤလံ ဖဲန့ၣ်န့ၣ်, ပှၢ်စီၤဃိၣ်လ့ဒုးလၢသဝီကပၤန့ၣ် လဲၤတုၤဖဲန့ၣ်ဘျီန့ၣ်ဒီး မ့ၢ်ဘၣ်တဲပှၢ်သဝီတဖျၢၣ်န့ၣ်ဒုး အိၣ်ဒီးပှၤခိးတြဲၤဖိနၤဧၢ, ပှၤခိးတြဲၤဖိဘၣ်ညါန့ၣ်ဒုး တဂၤဒုးဒိၣ်တဂၤဒိၣ်လဲၣ်တဲဝဲဒၣ်, မၢယုၢ်နၤ တဂၤတဂၤဒုး နမၤကလံကလံဒုး နဘျးလီၤနၤဧၢ ဝဲန့ၣ်ဒုး, တဂၤမၢတဂၤမၢနီၤ ပှၤဒိၣ်န့ၣ်, ဖဲန့ၣ်ပှၤတဲစီၤဃိၣ်လ့နဲဒၣ်န့ၣ် နနုာ်လီၤဖဲန့ၣ် နတၢ်ခွဲးတၢ်ယာ်အိၣ်လၢကျဲလဲၣ် ပှၢ်တဘျီန့ၣ် တၤဃီၤဒုးနာ်က့လၢကျီၢ်လၢကျါ တၤဃီၤဒုးနာ်က့ အဲၣ်ဒိးကရီလၢကအဲၣ်ဒိးလဲၤလူၤဝဲဒၣ်နီၢ်တဘးစ့ဒံးအချုးအံၤလီၤနၤဧၢ, တၤဃီၤဒုးန့ၣ် ဘျၢၣ်ဝဲဒၣ်ပှၤခိးတြဲၤဖိန့ၣ်, လၢတၤဃီၤဖးဒုးန့ၣ် ဘျၢၣ်ဝဲဒၣ်ပှၤခိးတြဲၤဖိဖဲန့ၣ်ရၤဒီး ပှၤခိးတြဲၤဖိတၢ်န့ၣ်ဒုး မ့ၢ်ဘၣ်တဲပှ့ၤလီၤလၢ်ကဖုလီၤလၢ်အံၤလီၤနၤဧၢ လၢကျီၢ်လၢကျါန့ၣ် ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢစီၤဃိၣ်လ့န့ၣ်ဒီး တၤဃီၤဖးဒုးန့ၣ် လဲၤစံၣ်လူၤယၤတၢ်အဲၣ်တီမုၣ်လၢနီၢ်တဘးစ့န့ၣ်လီၤ. ဖဲနီၢ်တဘးစ့န့ၣ် ပှၢ်ဝဲဒၣ်န့ၣ် ဘၣ်လဲၤထီၣ်လၢဒၢးတဖျၢၣ်ပူၤနၤဧၢ ဖဲန့ၣ်, နီၢ်တဘးစ့န့ၣ် လဲၤတုၤဘျီန့ၣ် အဝဲပှၤလဲၤကွဲထီၣ်လၢဟံၣ်တဖျၢၣ်ပူၤဖဲန့ၣ်ဘျီန့ၣ် ပှၢ် မ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤဒုး တုၤမ့ၢ်လၢတၤဃီၤဖးဝါဒုးန့ၣ် ဘျၢၣ်သံဝဲဒၣ်ပှၤခိးတြဲၤဖိတဂၤဝံၤဘျီန့ၣ်နီၤ အါ တၢ်လီၢ်တၢ်ကျဲဖဲန့ၣ်ဒုး တမ့ၢ်တၢ်ယိယိဘၣ်နၤဧၢ, ပှၤအိၣ်ဒီးဃဲအိၣ်ဒီးနးအိၣ်ဒီးဃဲအိၣ်ဒီးဘီ အိၣ်န့ၣ်ထဲလၢပှၤ ဒ်သိးပှၤအၢပှၤသီလဲၤလဲၤလီၤနၤဧၢ, တကးဒံးဘၣ်နာ်က့နီၤ, ပှၤနီၢ်ဖးဒိၣ်ဖးထီလဲၤလဲၤနၤ, ပှၢ်တဘျီန့ၣ် စီၤဃိၣ်လ့န့ၣ် လဲၤတုၤဖဲန့ၣ်တဘျီဃီန့ၣ်နီၤ, အဝဲန့ၣ် တၤဃီၤဖးန့ၣ် စၢၤလီၤလၢ ဟီၣ်ခိၣ်လိၤဆိကနၤ, လၢစၢၤလီၤလၢဟီၣ်ခိၣ်လိၤဆိကနၤလီၤ တၤဃီၤဒုးန့ၣ် ဘျၢၣ်လံနၤဧၢ, တဘျီန့ၣ် တၤဃီၤဖးန့ၣ် ဘျၢၣ်ဝဲဒၣ် ပှၤတဒူၣ်န့ၣ် ပှၤလၢတၤဃီၤဖးန့ၣ် ဘျၢၣ်ထံဃီန့ၣ် တၤဃီၤမိၢ်တဒုန့ၣ် ဘျၢၣ်ဟံလီၤနီၤ, ဖဲစီၤဃိၣ်လ့န့ၣ်တဘျီန့ၣ်ဒုး လၢတၢ်သ့တၢ်ဘၣ်န့ၣ်ဒုး ဒ်သိးတၢ်သ့တၢ်ဘၣ်ဒီးအိၣ်ဒီးလၢနီၢ်ခိလၢခိယၤလဲၣ်န့ၣ်နီၤ, ပှၢ်ဝဲစံၣ်ချ့နၤဧၢ, စံၣ်ဒီးခွဲစံၣ်ဒီးခီစံၣ်ချ့တဘၢဘၢန့ၣ်ဘျီန့ၣ်, ပှၢ်ချုးန့ၢ်ပှၤဒီတဘ့ၣ် ဖီၣ်ပှၤချုးပှၤဒီတဘ့ၣ်ဃဲနီၤ တုၤလၢဖီၣ်ပှၤချုးပှၤဒီတဘ့ၣ်လီၤန့ၣ် ကျီဝဲဒၣ်ဒီး အဝဲဒၣ်ပျုၤကစၢ်စၢၤကစၢ်ဒူၣ်န့ၣ်နၤဧၢ, ကျီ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  တၤဃီၤဝါ အမိၢ်တဒုန့ၣ်ဘျၢၣ် အဖါတဒုန့ၣ်က့ဘျၢၣ်နၤ, ပှၢ်ဖဲန့ၣ်ဘျီန့ၣ် စီၤဃိၣ်လ့န့ၣ် ကျီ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 နီၤ တဲဝဲဒၣ်လၢ ပျုၤကစၢ်စၢၤကစၢ်ဒူၣ်န့ၣ်နာ်က့န့ၣ် ပှၢ်မ့ၢ်ဘၣ်တဲဖဲန့ၣ်ကျါနာ်က့ဒုး ပျံၤတၢ်ဖုးတၢ်အံၤနၤဧၢ တဘျီန့ၣ်ဒုး သံဒီးဘၣ်ဒိအါအံၤနၤ ပှ့ၤလီၤလဲၣ်မတၤလီၤလဲၣ်အါအံၤနၤဧၢ, ဖဲန့ၣ်ဝံၤဘျီန့ၣ်နီၤ တၢ်တဲဝဲဒၣ်န့ၣ် လၢအကျါန့ၣ် ပှၢ်ပျုၤသဝီသးပှၢ်ဒီး အကစၢ်တဂၤန့ၣ်ဒုး ဟဲလီၤလံနၤဧၢ ဒၢဒၢ မၢယုၢ်ကနၤန့ၣ် ဟဲလီၤန့ၣ် တဲဝဲဒၣ်ဒ်လဲၣ်န့ၣ် ဘှ့ဘှ့တဲဝဲဒၣ် ထံဖိကီၢ်ဖိ ဒူဖိသဝီဖိသ့ၣ်တဲဝဲဒၣ် တဘၣ်မၤလၢၤတဂ့ၤ တဲဝဲဒၣ် တဘၣ်မၤလၢၤတဂ့ၤ ဘၣ်မနုၤဃိလဲၣ်န့ၣ် ပှၤလၢအကဟဲလူၤက့ၤပှၤကညီယါန့ၣ်န့ၣ် တအိၣ်ကြီကြီဘၣ်အဃိန့ၣ်န့ၣ်နီၤ ဝဲဒုးမ့ၢ်တၢ်ဆိကတၢၢ်လၢပဒူဖိသဝီဖိအဂီၢ်အဃိန့ၣ် ပကဘၣ်တဲတၢ်ဒီးအီၤယံၤသု တဲဝဲဒၣ် သုတတဲတၢ်ဒီးပှၤကူပှၤကညီဘၣ် ပှၤဟဲနုာ်ဒၣ်ဒ်နီၤ သုကမၤပှၤကညီယါန့ၣ်တဘျီဃီဒုးတသ့ဘၣ်နၤ အိၣ်ပတုာ်ပတုာ်ကိးဒ်နီၤဒီး ပတုာ်ကွံာ်တဲဝဲဒၣ် ဖဲန့ၣ်ဘျီန့ၣ်နီၤ ပျုၤကစၢ်စၢၤကစၢ်လၢ ဒူသဝီအခိၣ်ဖးဒိၣ်စၢၤကစၢ်နၤန့ၣ်ဒုး တၢ်သံဒိၣ်ကစၢ်နၤန့ၣ်နီၤ ဟဲလီၤလံဒၣ်ဧၢ ဟဲဝဲဒၣ်ဆူတဲဝဲဒၣ်စီၤဃိၣ်လ့အိၣ်န့ၣ် တဲဝဲဒၣ်နလိၣ်ဘၣ်မတၤလဲၣ် တဲဝဲဒၣ် တဲဝဲဒၣ်ယဟဲလူၤက့ၤဝဲဒၣ် ယတၢ်အဲၣ်တီမုၣ်နီၢ်တဘးစ့လီၤ. ဘၣ်မနုၤဃိလဲၣ်န့ၣ် နီၢ်တဘးစ့န့ၣ် အဝဲန့ၣ် တမ့ၢ်လၢအဝဲန့ၣ် မၤအၢမၤသီတၢ်နီတမံၤဘၣ်နီၤ. မ့ၢ်ပှၤဂ့ၤပှၤဝါလီၤ. တကးဒံးဘၣ်န့ၣ်နီၤ ခီဖျိလၢပှၤမၤအၢမၤသီပှၤ ခီဖျိလၢပှၤဒိၣ်စိဒိၣ်ကမီၤလၢပှၤအူတၢ်လိၣ်တၢ်ပှၤအိၣ်တဂၤန့ၣ် အမံၤလၢစီၤတိၢ်တဲာ်ပၢ်န့ၣ် အဝဲန့ၣ် အူသံယၤတဘျီလံ ဘၣ်ဆၣ်သနာ်က့တသံဘၣ်ဒီး တဘျီန့ၣ် အဝဲန့ၣ် အူသံဒီးဝဲဒၣ်ဒီးနီၢ်တဘးစ့န့ၣ်လီၤ. အဃိန့ၣ်ဒုး လၢတၢ်ဂ့ၢ်တၢ်ကျိၤယၤဖီခိၣ်န့ၣ်နီၤ ယဖုဖးဒိၣ်ဖုယ့ၣ်သ့းန့ၣ် မၢဝဲဒၣ်လၢယဟဲလူၤက့ၤဝဲဒၣ်နီၢ်တဘးစ့န့ၣ်လီၤ. ပှၤဖဲန့ၣ်ဒုး မ့ၢ်ဘၣ်တဲလၢပျုၤကစၢ်စှၤကစၢ်သဝီသးပှၢ်ဖးဒိၣ်တၢ်န့ၣ်ဒုး တဲဝဲဒၣ်ဒ်အံၤနၤဧၢ, ကဲ မ့ၢ်ကန့ၣ်န့ၣ် တဲဝဲဒၣ် နတဲနတၢ်ကီမုၢ်တၢ်န့ၣ် နကွၢ်နီၣ်ဘၣ် အလဲၤနုာ်လၢဟံၣ်ဖျဲၣ်တဖျၢၣ်လဲၣ်, ဒူဖိသဝီဖိသ့ၣ် လဲၤကိးလီၤက့ၤ တဲဝဲဒၣ်. ဖဲန့ၣ်ဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် တုၤမ့ၢ်လၢပှၤအဝဲအသဝီသးပှၢ်ပျုၤစှၤကစၢ်န့ၣ် တဲဒၣ်န့ၣ်ဘျီန့ၣ် ပှၤလဲၤမူလီၤက့ၤ ပှၤမၢနီၢ်တဘးစ့ဟဲက့ၤလီၤနၤဧၢ. ပှၤမၢနီၢ်တဘးစ့ဟဲက့ၤလီၤလၢစီၤဃိၣ်လ့အိၣ်ဖဲန့ၣ်ဘျီန့ၣ် တၤဃီၤမိၢ်န့ၣ် လဲၤစံၣ်ဃီၤညါတိတိလၢနီၢ်တဘးစ့အိၣ်န့ၣ် မၢနီၢ်တဘးစ့ဒိးထီၣ်ဝဲဒၣ်အတၤဃီၤမိၢ်ဝါဒ်န့ၣ် ကၠိကနၤ. ဖဲန့ၣ်ဘျီန့ၣ် ဟဲက့ၤဃီၤဝဲဒၣ်လၢစီၤဃိၣ်လ့အိၣ်နီၤ. မ့ၢ်စီၤဃိၣ်လ့န့ၣ် တခွ့ထီၣ်ဝဲဒၣ်လၢတၤဃီၤဖးတံၢ်အနၢၤဖးကြၢ်တဒုန့ၣ်အဖီခိၣ်န့ၣ် ကၠိကနၤ. ဖဲန့ၣ်ဘျီန့ၣ် ပျုၤကစၢ်စှၤကစၢ်န့ၣ် တဲအီၤဒ်အံၤနၤ, တၢ်လံၤဖိဧၢ, သုဝဲဒီးသုဒီတၢ်အဲၣ်တီခံဂၤန့ၣ်ဒုး သုမုၢ်နံၤမုၢ်သီန့ၣ်နီၤ တဘၣ်တဝၢ်ဒံးဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢပှၤမၤဘၣ်န့ၢ်သုယၤန့ၣ်အဃိန့ၣ်နီၤ မ့ၢ်ဘၣ်တဲန့ၣ်တဂ့ၤဘၣ် တၢ်ကါအံၤန့ၣ်. အဃိန့ၣ်န့ၣ် ဖုနာ်က့ၤသ့ၣ်ဒုး ဖုခိးကွၢ်လၢ်လၢပှၤကညီလၢ ဖုခိးကွၢ်လၢ်ပှၤကညီခိၣ်န့ၣ် ဖုခိးကွၢ်လၢ်လၢ အမုၢ်နံၤမုၢ်သီမ့ၢ်ဘၣ်မးကဘၣ်ဟဲက့ၤလီၤ. လၢတၢ်ဂ့ၢ်ယၤန့ၣ် နာ်က့ၤန့ၣ် ဖုတအဲၣ်ဒိးတူၢ်လိာ် ဒ်သိးလၢပှၤမၤသံမၤဆူၣ်မၤစီၤတၢ်န့ၣ်ဒုး ဖုတအဲၣ်ဒိးတူၢ်လိာ်ဘၣ်နာ်က့ဒီး ဖုမၤတဘၣ်န့ၣ် အကတီၢ်မ့ၢ်ဘၣ်ပှၤလၢမ့ၢ်ဘၣ်ဟဲက့ၤန့ၣ် ဖုဘၣ်တူၢ်လိာ်လီၤ တဲဝဲဒၣ်. အဃိန့ၣ်ဒီးမၤတဘၣ်ယံၤဘၣ်. နာ်က့ၤန့ၣ် တဲဝဲတဲနၤဒ်အံၤနီၤ လံၤခွါ ခီဖျိလၢနတဲလီၤနဂ့ၢ်နကျိၤဒီး နတၢ်အဲၣ်တီမုၣ်အဂ့ၢ်အကျိၤကန့ၣ်အဃိန့ၣ်န့ၣ် ပှၤဖုသးကညီၤသုယ့ၣ်, နာ်က့ၤန့ၣ် နမ့ၢ်က့ၤန့ၣ် ဆှၢန့ၢ်က့ၤဝဲဒၣ်ယၤလၢ နကိးအမံၤယါလဲၣ် ဖဲမုၢ်ကီၢ်န့ၣ် တဲဝဲဒၣ်. စီၤဃိၣ်လ့တဲ စီၤတိၢ်တဲပၢ် ဖဲန့ၣ်ဘျီဒုး တဲဝဲဒၣ် စီၤတိၢ်တဲပၢ်တၢ်န့ၣ်န့ၣ် နမ့ၢ်က့ၤန့ၣ် ဆှၢကဒါန့ၢ်က့ၤယၤ, ဆှၢကဒါန့ၢ်ယၤဘျီန့ၣ် ယကသိၣ်န့ၢ်နၤတထံၣ်. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် စီၤဃိၣ်လ့ဒီးနီၢ်တဘးစ့န့ၣ်လီၤ. ပှၤနီၢ်တဘးစ့ဒုး စံးဘျုးစံးဖှိၣ်ဝဲဒၣ် စှၤကစၢ်တၢ်န့ၣ်နၤဧၢ, ပျုၤကစၢ်စှၤကစၢ်တၢ်န့ၣ်နၤဧၢ, လၢကျီလၢကျါန့ၣ် ပှၤဒုးဟဲက့ၤဒံးအဃိန့ၣ် စီၤဃိၣ်လ့ဒီးနီၢ်တဘးစ့ခံဂၤဘျီဒီး မ့ၢ်ဘၣ်တဲဖဲန့ၣ် ဒိးထီၣ်ဝဲဒၣ် တၤဃီၤဖးတဂၤဒီး တၤဃီၤမိၢ်ဝါတဂၤဒီး တၤဃီၤဖးဝါတဂၤန့ၣ် အဝဲသ့ၣ်န့ၣ် ကဟဲက့ၤန့ၣ်နီၤ. လၢကဟဲက့ၤထီၣ်လၢတြဲၤဖီခိၣ်ဖဲန့ၣ်န့ၣ် ပှၤသဝီဖိပှၤခိးတြဲၤဖိတဂၤဃီလၢ တၤဃီၤဖးဘျၢၣ်သံအီၤတဂၤန့ၣ် မူထီၣ်ကဒါနၤဧၢ တဲဝဲဒၣ်ပှၤန့ၣ်, မူထီၣ်ကဒါတဲဝဲဒၣ် အကွၢ်ဝဲဒၣ်စီၤဃိၣ်လ့မဲာ်, သုဝဲသုမ့ၢ်ဟဲက့ၤန့ၣ် ဟဲက့ၤလၢအကတီၢ်မ့ၢ်ဘၣ်နီတဘျီညါ, သုညါဘီၣ်ညါကၢ်န့ၣ် သုကဘၣ်အိၣ်အါထီၣ်သုသးဒံး တဲဝဲဒၣ်. ဝံၤမးန့ၣ် အကတီၢ်မ့ၢ်ဘၣ်မးဟဲက့ၤ သုမ့ၢ်သးပှၢ်မးဟဲက့ၤ, လၢသုညါဘီၣ်န့ၣ် ဟဲက့ၤယါဟဲလၢတဂ့ၤ. ပှၤစီၤဃိၣ်လ့ဒီးတၢ်တီမုၣ်ဒီးဒိးထီၣ်တၤဃီၤမိၢ်ဝါတဂၤ တၤဃီၤဖးဝါတဂၤနီၤ, ဟဲက့ၤနီတဘျီန့ၣ်, ဟဲက့ၤ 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 မ့ၢ်ဘၣ်တဲလၢအဖုၣ်န့ၣ် ဟဲက့ၤဘျီန့ၣ် ဖဲန့ၣ်နီၤ လၢဖုယ့ၣ်သ့းန့ၣ် အဝဲန့ၣ် လီၤဂာ်ဒ်သိးလၢအဝဲစုကိၢ်ထီၣ်နီၤ, စုဒ်သိးစုကိၢ်ထီၣ်ဖဲန့ၣ်ဆၢကတီၢ်န့ၣ် နကွၢ်နီၤ နီၢ်တဘးစ့ကသါထီၣ်ကညါ ခြီနၤ. ဖဲန့ၣ်တကၠိဖိဒီး စီၤဃိၣ်လ့နၤကသါထီၣ်ညါ ခြီနၤ. ဝ့ၢ်နီၢ်တဘးစ့မိၢ်ဒုး ပှၤတဘျီညါဒုးသးခုညါန့ၣ်နီၤ, ဒဲစုပှီၢ်ခီၣ်န့ၣ် ဟဲစံးဘျုးစံးဖှိၣ်ဒၣ်ဖုယ့ၣ်သ့း ဖုသီခါဖးဒိၣ်ဖုယ့ၣ်သ့းတၢ်နၤဧၢ. ဘျီဒီးဖုမီၤကျီၤန့ၣ်ဒုး သးခုဒီးနံၤထီၣ်ဝဲတစဲးနီၤ. ဖဲလီၤဒီးနီၢ်တဘးစ့န့ၣ် ဒ်သိးကဒီးလၢအဝဲဒၣ်ဖုယ့ၣ်သ့းန့ၣ် ဒုးအီကဒီးဝဲဒၣ်ဒီးထံတခွးဒီးလံနီၤ. ဖုဖးဒိၣ်န့ၣ် အူလီၤတၢ်အူတၢ်ပီထံတခွးနီၤ. အူလီၤဝဲဒၣ်တၢ်အူတၢ်ပီထံတခွးဘျီန့ၣ် ဟ့ၣ်လီၤအီဝဲဒၣ်လၢနီၢ်တဘးစ့န့ၣ် ဟ့ၣ်လီၤအီဝဲဒၣ်နီၢ်တဘးစ့လီၤ. နီၢ်တဘးစ့န့ၣ် ဒ်သိးဝဲဒၣ်လၢစီၤဃိၣ်လ့န့ၣ် အဃုဖၢလီၤဝဲယၤန့ၣ်အသိးန့ၣ် မ့ၢ်ဃီၤမုၣ်ဃီၤသၣ်တၢ်တဂ့ၤတၢ်တဝါန့ၣ် လီၤဝဲညါန့ၣ် နကွၢ်ဘၣ်ဖးညါန့ၣ် လီၤဝဲညါဒီဒူၣ်ဒီထၢနီၤ. ဖဲန့ၣ်ဘျီန့ၣ်ယါနီၤ မ့ၢ်ဘၣ်တဲန့ၣ် နီၢ်တဘးစ့န့ၣ် နီၣ်ထီၣ်က့ၤအသးထံၣ်ဃီန့ၣ် ပှၤ အဝဲဒုး သ့ၣ်ညါဝဲဒၣ်လၢတၢ်အဲၣ်တီခွါစီၤဃိၣ်လ့လဲၤလူၤက့ၤအခီဖျိလၢဖုဖးဒိၣ်ဖုယ့ၣ်သ့းတၢ်န့ၣ် အတၢ်မၤအဃိန့ၣ်နီၤ. ပှၤနီၢ်တဘးစ့န့ၣ် စံးဘျုးစံးဖှိၣ်ဒၣ်ဖုယ့ၣ်သ့းဖုသီခါဖးဒိၣ်တၢ်န့ၣ်ယါနၤဧၢ ဖုဖးဒိၣ်တၢ်နၤဧၢ. ဖဲန့ၣ်လီၤန့ၣ် မ့ၢ်ဘၣ်တဲနီၤ ဖုဖးဒိၣ်တၢ်န့ၣ် မ့ၢ်ကဲဒ်သိးလၢ ပှၤကညီတဂၤလၢအိၣ်ဒီးတၢ်သူတၢ်ပိၤလီၤနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ အဝဲသ့ၣ်တဖၣ်န့ၣ် မူထီၣ်က့ၤယါဘျီဒီး ဟဲက့ၤဝဲဒၣ်လၢအတၢ်လီၢ်တၢ်ကျဲအအိၣ်တၢ်လီၢ်န့ၣ် ပှၤမ့မ့ၢ်လၢသဝီပူၤဖဲန့ၣ်ဒုး ဖါက့ၢ်ဃ့ဒီး ကၠီတကိးခံဂၤန့ၣ်ဒုး ဒွးလံ မ့မ့ၢ်ဘၣ်ဃးနီၢ်တဘးစ့တဂၤဒုး အကၠိၣ်န့ၣ်ဒုး စီၤဃိၣ်လ့အပၢ်လၢဖုမီၤကျီၤတဂၤ တဲလၢပှၤလဲၤမၤဘိးအကၠိၣ်ဝဲခါန့ၣ်ဒုး အဲၣ်ဒိးလဲၤကွၢ်ကၠိၣ်မးမၤသးထံၣ်ယဲနၤ. ဖဲန့ၣ်ဒီး ဖါက့ၢ်ဃ့ဒီး ကၠီတကိးခံဂၤန့ၣ် ခံဂၤလီၤနၤဧၢ, ဝဲန့ၣ်ဒုးပျံၤတၢ်ဖုးတၢ်ယံၤလီၤနၤ လၢကျီလၢကျါန့ၣ် လဲၤကွၢ်ကၠိၣ်တၢ်နီၤ. လဲၤကွၢ်ကၠူၣ်လီၤကနၣ်လၢပှၤကလုၢ်သီၣ်နၤ, ပှၤကလုၢ်သီၣ်ခံဂၤသၢဂၤလွံၢ်ဂၤ, ပှၤကလုၢ်သီၣ်ဒီးပိာ်မုၣ်, ပိာ်မုၣ်ကလုၢ်သီၣ်ခံဂၤနၤ, အလါဖးက့ၤဃ့ဒီးဒွးတၢ်ခါဒီး မ့ၢ်မတၤလံ, မ့ၢ်မတၤလီၤဆီညီတခါလံနၤ. ဖဲန့ၣ်ဘျီန့ၣ် တၢ်တဲလၢဖုမီၤကျီၤန့ၣ် အိၣ်လၢဒၢးအိၣ်န့ၣ်ဒီး အကျိတကျီၢ်ကွၢ်လီၤဒၣ်လၢဒၢးခီၣ်ထံးန့ၣ် ကွၢ်လီၤဝဲဒၣ်ဖးက့ၤဃ့ဟဲဘူၣ်ဘူၣ်တဘူၣ်ဘူၣ်ဒီး ကၠီတကိးခံဂၤန့ၣ် ဟဲဘူၣ်ဘူၣ်တဘူၣ်ဘူၣ်ခံဂၤန့ၣ်, ဖုမီၤကျီၤခးဖုလီၤဒီးကျိဝဲန့ၣ်ထံၣ်တ ပှၢ်ဖးက့ၤဃ့စံၣ်တဒဲးယၤဖဲန့ၣ်, ဖးက့ၤဃ့တဲဒၣ် ကၠီတကိးဒီးမတၤခးပသ့တဂၤလီၤ, ဖုမီၤကျီၤဧါ, ဖုမီၤကျီၤတဲဝဲဒၣ်လၢတဘၣ်ဟဲမၤဘူးတဂ့ၤဒီး, ကၠီတကိးတဲ မ့မ့ၢ်ဖုမီၤကျီၤခးတၢ်ဝဲတဘၣ်နီတမံၤဘၣ် ယကလဲၤဟံၣ်ဧါ, ပှၤကလုၢ်သီၣ်ဒီဒူၣ်ညါခါဒီး ပှၤတဲနံၤတဲအ့တၢ်သီဒီး ပတပျံၤတၢ်ဘၣ်အံၤနၤ တဲဝဲဒၣ်. ဖုမီၤကျီၤန့ၣ် ကွၢ်လီၤဒၣ်ကၠီတကိး မ့ၢ်တဲသုမ့ၢ်ဟဲန့ၣ်ဟဲ, ဟဲဘူၣ်ဘူၣ်တဘူၣ်ဘူၣ်မ့ၢ်သုသးဟဲဃုအီၣ်သုမဲာ်သၣ်ချံဝဲ, ဖဲန့ၣ် ပှၢ်ဖဲလီၤ ဖးက့ၤဃ့ဒီးချ့ရၣ်ဒီး ဝ့ၢ်ကွၢ်ဒီးတခံတဲာ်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 , ဟဲစံၣ်ထီၣ်ညါတူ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 လၢဒၢးပူၤန့ၣ်, ဝ့ၢ်ထံၣ်ဝဲတဘျီဃီန့ၣ်နီၤ, နီၢ်တဘးစ့န့ၣ် ဝ့ၢ်မူထီၣ်က့ၤလံမုၢ်ပှၤတဂၤ, တကးတဘၣ်နာ်က့ နီၢ်တဘးစ့အမိၢ်န့ၣ်, ဝ့ၢ်, နီၢ်တဘးစ့မိၢ်တဂၤန့ၣ် ဒိၣ်ဘၣ်မုၢ်ဂ့ၤလီၤမုၢ် ဖးက့ၤဃ့ကွၢ်ဒံးဂီၤ, အၢဒီး စီၤဃိၣ်လ့နာ်က့ဒီး အၢတဘျီညါ ပှၢ်ပှၤဒူၣ်မူထီၣ်က့ၤကိးဂၤဒဲးလံမုၢ်. ဖဲနီၤဖးက့ၤဃ့န့ၣ်ဒီး ကရီကဒါနီၤ က့ၤစံၣ်လၢသဝီပူၤန့ၣ် က့ၤတဲဘၣ်ဝဲဒၣ်သဝီသးပှၢ်န့ၣ် တဲဝဲဒၣ်, နီၢ်တဘးစ့န့ၣ်ဂဲၤထၢၣ်က့ၤလံ တဲဝဲဒၣ်. အဃိန့ၣ်ဒီး ပဝဲဒူဖိသဝီဖိသ့ၣ်တဖၣ်န့ၣ်ဒီး ပမ့ၢ်အဲၣ်ဒိးလဲၤကွၢ်ဒီးန့ၣ် ပလဲၤကွၢ်သ့လီၤ တဲဝဲဒၣ်. ပှၢ်စးထီၣ်ဖဲန့ၣ် ဒူဖိသဝီဖိဝဲဒၣ်ဖဲလ့ခံသဝီသ့ၣ်တဖၣ်န့ၣ် ကိးဒံနီၢ်ဂၤဒဲးနီၤ လဲၤစံၣ်ညါဝဲဒၣ်လၢတဲဝဲဒၣ် စီၤဃိၣ်လ့အဟံၣ်န့ၣ်, ပှၢ်ပှၤလဲၤထီၣ်ညါဒီဖှဲးဝဲတဲ အၢ မ့ၢ်မူထီၣ်က့ၤဒုး ပှၤသးခုဝဲသ့နၤ ပှၤသးခုယဝဲဒၣ် စီၤဃိၣ်လ့ဒီးနီၢ်တဘးစ့န့ၣ်, ပှၢ်ဖဲန့ၣ်ဘျီဒီး မ့ၢ်ဘၣ်တဲလၢအဖုၣ်န့ၣ်နီၤ, စီၤဃိၣ်လ့ဒီးနီၢ်တဘးစ့ခံဂၤန့ၣ်ဒုး တုၤမ့ၢ်လၢအမူထီၣ်က့ၤခံဂၤန့ၣ်ဘျီဒီး မ့ၢ်ဘၣ်တဲပှၤဒူဖိသဝီဖိ ကၠီတကိးနာ်က့နီၤ, အဝဲန့ၣ်ဒုးတဲဝဲဒၣ်ဒ်အံၤနၤ, မ့ၢ်ကၢ်ဒုး စီၤဃိၣ်လ့တဲဝဲဒၣ် ခွါတဲဝဲဒၣ် နမ့ၢ်ဖျီသးဒုး ယကထီၣ်ဆှၢနၤနီၤ, မ့မ့ၢ်လၢဖးက့ၤဃ့ဒုး မ့ၢ်ကထီၣ်ဆှၢနၤ တထီၣ်ဆှၢနၤဘၣ်, မ့မ့ၢ်လၢယၤဒုး ယကထီၣ်ဆှၢနၤထံၣ်, စီၤဃိၣ်လ့တဲဒုး ကလိကဖျီသးဒုး ဘၣ်ဃုအီၤကျိၣ်စ့တဘးခံဘးယဲၢ် တဲဝဲဒၣ်. အ့ ကၠီတကိးအပၢ်တဲဝဲဒၣ် လိၣ်ဃုဝဲလဲၣ်နၤ ဒူဖိသဝီဖိတဘၢဘၢညါဒုး ဘၣ်မၤစၢၤနၤက့ဝဲသ့နၤတဲဝဲ, ဖဲန့ၣ်ဘျီဒုး ကၠီတကိးန့ၣ် အဝဲတဲန့ၣ် ပမၤစၢၤသ့ဝဲသ့ ပဒူဖိသဝီဖိကျါ အိၣ်တဘျုးဂၤညါဒီး အဃိန့ၣ်ဒုး ပကဘၣ်မၤစၢၤဝဲဒၣ် အဝဲစီၤဃိၣ်လ့ ပဒီပုၢ်ဝဲၢ်ခွါစီၤဃိၣ်ယဲသ့တဲဝဲ, ဖဲန့ၣ်ဘျီဒီး အဝဲသ့ၣ်တဖၣ်န့ၣ် ထုးထီၣ်ကီၢ်စ့ဂၤဆံဂၤဘး တနီၤနီၤဒုး တဲဝဲ ယဲယကထုးထီၣ်လၢမဲာ်တဲးလဲးတဒုဧါ, တနီၤနီၤန့ၣ် ထုး လိၣ်ဝဲလဲၣ် ယထီၣ်အိၣ်တဒုခံဒုညါလိၣ်ဝဲလဲၣ်နၤ, သဝီသးပှၢ်တဲဝဲ ယဲနာ်က့ ထီၣ်ဖးနွံဃံးအိၣ်တဒုညါ နာ်က့ဒုးလိၣ်ကိၢ်ဝဲလဲၣ်နၤ, ပြးလဲၣ်, ပှၢ်ဖဲန့ၣ်ဘျီန့ၣ်ယါနီၤ တၢ်တဲဝဲဒၣ်လၢ စီၤဃိၣ်လ့ဒီးနီၢ်တဘးစ့န့ၣ် အဝဲသ့ၣ်တဖၣ်န့ၣ် ကတ့သးဖျီသးဘျီန့ၣ်နီၤ, ပှၢ်ဖဲလ့ခံသဝီလၢကၠီတကိးပၢ်န့ၣ် အဝဲန့ၣ်ဖံးဝဲဒၣ်ပှၤသဝီလံနၤဧၢ, သူခံသဝီတဲဝဲ, လၢၢ်သူဒၢသဝီ, ကပၢၤဒၢသဝီ, တၢ်သ့ၣ်တဖၣ်န့ၣ် သဝီသ့ၣ်တဖၣ်န့ၣ်နၤ ပှၤတဲလၢ ပှၤကတ့ပှၤဖျီ ပှၤကညီတဂၤလၢအမံၤတအိၣ်ဘၣ်န့ၣ်, ပှၤကတ့ပှၤဖျီပှၤကညီဝဲဒၣ်ဖဲ လ့ခံသဝီအဃိန့ၣ် ပဖံးဘၣ်ဒူသဝီသ့ၣ်တဖၣ်ကိး ဒူသဝီသ့ၣ်တဖၣ်န့ၣ်လၢကဟဲနၤ တဲဝဲဒၣ်ဖဲန့ၣ်ဘျီန့ၣ်နီၤ, ပှၤအိၣ်လၢဖီမံၤဒၢသဝီလၢ တဲဝဲစီၤတိတဲပၢ်သဝီသ့ၣ်တဖၣ်န့ၣ် နၢ်ဟူယဲနၤဧၢ, ပှၤတဲလၢ ပှၤကဖျီသးလၢလ့ခံသဝီတဂၤန့ၣ် ပှၤတအိၣ်ဒီးအမံၤဘၣ်နၤဧၢ, မ့ၢ်ဘၣ်တဲစီၤတိတဲပၢ်လၢအဝဲသ့ၣ်တဖုန့ၣ်ဒုး မ့ၢ်ဘၣ်တဲန့ၣ်နီၤ, နၢ်ဟူယဲနၤဧၢ ပှၤကတ့ပှၤကဖျီသးတဂၤန့ၣ် လၢလ့ခံသဝီန့ၣ် အဝဲသ့ၣ်ဒုးတပာ်သူၣ်ပာ်သးဘၣ်နီၤ ဒီးမ့ၢ်ဘၣ်တဲန့ၣ် တၢ်ဆၢကတီၢ်ဘၣ်လံန့ၣ်နီၤ, လၢၢ်သူဒၢသဝီန့ၣ် ဟဲပၢၢ်ထီၣ်လံနီၤ, သူခံသဝီတဲဝဲဒၣ် ကပၢၤဒၢသဝီ တၢ်ရဲၣ်နာ်က့ဟဲဒံးနၤ သဝီခံဖျၢၣ်သၢဖျၢၣ်န့ၣ်, ဟဲလီၤန့ၣ်ဒီး ပှၤထံၣ်လီၤလၢစီၤဃိၣ်လ့နၤဧၢ တဘျီန့ၣ်, ပှၢ်ပှၤထံၣ်လီၤစီၤဃိၣ်လ့ထံၣ်ဃီန့ၣ် ပှၢ်ပှၤသူၣ်ခုသးခုနီၤ ဒူဖိသဝီဖိသ့ၣ်တဖၣ်န့ၣ် သူၣ်ခုသးခုပှီၢ်ပှီၢ်နီၤ. တကးဒံးဘၣ်န့ၣ်နီၤ ပှၤကွၢ်ဃီၤလၢတၢ်ကပၤန့ၣ် ပှၤထံၣ်ဒီးလၢနီၢ်တဘးစ့နီၤ, တုၤမ့ၢ်လၢပှၤထံၣ်နီၢ်တဘးစ့ဘျီန့ၣ် ယၤအံၤအံၤတဘျီန့ၣ်, ပှၤဖိသၣ်ခွါသ့ၣ်တဖၣ်န့ၣ် အသူၣ်ခုသးခုစၢၤဝဲနီၤ, ပှၤမုၣ်ကနီၤဖိသၣ်ခွါ ပှၤသူၣ်က့သးပှၢ်တနီၤနီၤနာ်က့ သူၣ်ခုသးခုနီၤ, ပှၤတဲအၢ ပှၤခံဂၤဒုးဒၣ်လဲၤဝဲသ့နီၤ ကွၢ်ကွၢ်န့ၣ် တဲဝဲဒၣ်, ဒိၣ်တၢ်တဂၤဂ့ၤတဂၤဂ့ၤဒီး, ဖဲန့ၣ်ဘျီန့ၣ် ပှၤတမှံၤပှၤတပျီၤ ပှၤဖီဝါသ့ၣ်တဖၣ်နီၤ, တၢ်လၢပှၤဟဲဖျီတၢ်န့ၣ် ပှၤကိးလၢဖီဝါနီၤ, ဖီဝါသ့ၣ်တဖၣ်န့ၣ် ဟဲဖျီတၢ်, ဟဲအီၣ်တၢ်ဟဲအီတၢ်နီၤ ဟဲအီၣ်ဟဲအီတၢ်ဝံၤဘျီဒီး အဝဲသ့ၣ်တဖၣ်က့ၤလၢအဒူအသဝီနီၤ, ဖဲန့ၣ်စီၤဃိၣ်လ့ဒီးနီၢ်တဘးစ့န့ၣ် တ့သးဖျီသးဝံၤလံနီၤ. ဘၣ်တနၤန့ၣ် စီၤဃိၣ်လ့န့ၣ် မံနၤဧၢ, မံလီၤန့ၣ် ဖီၣ်ဃုဝဲဒၣ်နီၢ်တဘးစ့န့ၣ် ဘၢဘၢဘျီန့ၣ် အမံမီၢ်ဝဲဒၣ်လၢ ပျုၤကစၢ်တၢ်န့ၣ် တဲအီၤဒီးလံနီၤ. ယတဲနၤ ယမၢဝဲဒၣ်လၢ နကဆှၢန့ၢ်ယၤဝဲဒၣ်စီၤတိတဲအပၢ်တၢ်န့ၣ်မ့ၢ်ယၤ တဲဝဲဒၣ်, ယ ယတဲနၤန့ၣ် နအၢၣ်လီၤယၤန့ၣ် နတဘၣ်သးပ့ၤနီၣ်တဂ့ၤ, နဘၣ်လဲၤဆှၢလီၤန့ၣ် နကဘၣ်ဆှၢန့ၢ်ယၤအဃိန့ၣ်, ပှၤစီၤဃိလ့ဒုး မံတၢ်မံမီၢ်တၢ်နၤယဲန့ၣ် ဝံၤန့ၣ် မုၢ်ဆ့ၣ်ထီၣ်အီၣ်ကီၢ်ကီၢ်န့ၣ် တဲဘၣ်မါ, မါဧၢ တဲဝဲဒၣ်, ကွၢ်လီၤဝဲဒၣ်နီၣ်တဘးစ့မဲာ် တဲဝဲဒၣ်မါဧၢ, ဝဲဒုး ပျုၤကစၢ်ဒုး ပျုၤကစၢ် စှၤကစၢ်တၢ်န့ၣ်ဒုး တဲတၢ်သံဒိၣ်ကစၢ်န့ၣ်ဒုး တဲဒီးဝဲလံနီၤ, ယကဘၣ်လဲၤဆှၢန့ၢ်အီၤ ယဘၣ်ဆှၢန့ၢ်အီၤစီၤတိတဲပၢ် တဲဝဲဒၣ်. ဖဲန့ၣ်ဘျီနီၤ, စီၤဃိလ့ဒုး တၢ်နံၤညါန့ၣ် တဲဘၣ်အပၢ်န့ၣ် ဖုမီၤကျီၤန့ၣ်, တဲဒၣ်ပၢ်ဧၢ တဲဝဲဒၣ် ယကလဲၤဒၣ်အီၤ, ယကလဲၤလၢဖီမံၤဒၢသဝီန့ၣ်, ယကလဲၤလၢဖီမံၤဒၢသဝီဘျီန့ၣ် ပျုၤကစၢ်န့ၣ် မၢဝဲဒၣ်လၢဆှၢန့ၢ်အီၤလၢစီၤတိတဲပၢ်အဃိန့ၣ်ဒုး ယကလဲၤလီၤ တဲဝဲဒၣ်. ဒီးဖုမီၤကျီၤန့ၣ်နီၤ, ခီဖျိလၢဖုမီၤကျီၤန့ၣ် အဝဲအဖိခွါစီၤဃိလ့တဲယၤန့ၣ်အဃိန့ၣ် အဝဲန့ၣ် တဲဆၢအဖိခွါတဘူၣ်ဘၣ်နၤဧၢ, ဘၣ်မနုၤဃိလဲၣ်န့ၣ်နီၤ, တၢ်လၢဖုမီၤကျီၤန့ၣ် ယတဲတၢ်လီၤတဲာ်အိၣ်တစဲးနီၤ, ကဲဝဲဒၣ်လၢဖုမီၤကျီၤန့ၣ် ဖုဖးဒိၣ်လၢဖုယသး ဖုသီခါဖးဒိၣ်, ဖုဖးဒိၣ်လၢဖုဂ့ၤဖုဝါတၢ်န့ၣ်နီၤ, တဲဝဲဒၣ် တဲတချုးလၢဟဲက့ၤလၢအဟံၣ်တဖၣ်န့ၣ် တဲဝဲဒၣ်ဒ်နၤ, တဲ နဖိခွါတဂၤအံၤန့ၣ် အမ့ၢ်မၤက့ၤတၢ်တမံၤဂ့ၤတမံၤဂ့ၤန့ၣ် နတဘၣ်တြီဒီး နတဘၣ်တဲအီၤတၢ်နီတမံၤလၢၤဘၣ် တဲဝဲဒၣ်. ကွၢ်လၢကမၤဒၣ်ဝဲဒီး အကလဲၤဒၣ်ဝဲအသိးန့ၣ် ကမၤဒၣ်ဝဲန့ၣ် နတဘၣ်တြီဒီး နတဘၣ်တဲအီၤလၢၤဘၣ် တဲဝဲဒၣ်. ဖဲလီၤဖုမီၤကျီၤန့ၣ် အဝဲနီၣ်ထီၣ်ဘၣ်က့ၤကါန့ၣ်အဃိန့ၣ်နီၤ, အဝဲန့ၣ်တုၤမ့ၢ်လၢ အဖိခွါစီၤဃိလ့တဲဝဲနာ်က့န့ၣ် အဝဲသီၣ်တဘူၣ်လၢၤဘၣ်နီၤ, တတဲတၢ်နီတမံၤလၢၤဘၣ်န့ၣ်, စီၤဃိလ့တၢ်နံၤညါန့ၣ်န့ၣ် ကၠီနးဖးထီတဘ့ၣ် တဲဝဲဒၣ်. ကၠီနးဖးထီတဘ့ၣ်န့ၣ် တၢ်တဂီၤန့ၣ်နီၤ, ကျ့ထီၣ်ညါနးတဘ့ၣ်န့ၣ် ကျ့မးကျ့ ကျ့မးကျ့ ကျ့ထီၣ်ညါနးတဘ့ၣ်န့ၣ် လၢအ့ၣ်အ့ၣ်လၢအ့ၣ်အ့ၣ်န့ၣ်, ဖဲန့ၣ်လၢအလီၢ်ခံန့ၣ်ဒုး ကၠီထီၣ်ဝဲဒၣ်ဒီးတီၢ်ပျိတကျီၢ်နီၤ, ဒီးလၢအကပၤန့ၣ် ဝံဒီးနးဖးထီတဘ့ၣ်. ဖဲန့ၣ်ဘျီဒီးအဝဲလဲၤလီၤနီၤ, လဲၤမ့ၢ်တဲလဲၤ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  ဘၣ်လဲၤခီဝဲဒၣ်သဝီတဖျၢၣ်နၤဧၢ, ကဘၣ်လဲၤခီဝဲဒၣ်ကပၢၤဒၢသဝီနီၤ. တုၤမ့ၢ်လၢတဲဝဲဒၣ်စီၤဃိလ့လဲၤခီလီၤကပၢၤဒၢသဝီန့ၣ် ပှၤထံၣ်ဒၣ်ဒီးကၠီနးဖးထီတဘ့ၣ်ဒီးကျိတကျီၢ်ထံဃီ, ဝံၤပှၤတဲပှၤတၢ်တၢ်ဒုး စီၤဃိလ့လီၤဒီး ဖဲပလဲၤဖျီတၢ်န့ၣ်လီၤမုၢ်လံ. ဘျီဒီးပှၤကိးနီၤ, ပှၤဒူဖိသဝီဖိသ့ၣ်တဖၣ်ကိး ပှၤတဲဒီး ဖိဒိၣ်ခွါ နမ့ၢ်နကလဲၤဖဲလဲၣ်, တဲဝဲဒၣ် ယကလဲၤလၢ ဖီမံၤဒၢသဝီ တဲဝဲဒၣ်, ယကလဲၤလၢဖီမံၤဒၢသဝီန့ၣ် ယကလဲၤကွၢ်တၢ်ဂ့ၢ်တၢ်ကျိၤအိၣ်တစဲးန့ၣ်မ့ၢ် ယကလဲၤကဒါက့ၤထံၣ်နၤ တဲဝဲဒၣ်. ဒီးပှၤဒူဖိသဝီဖိသ့ၣ်တဖၣ်န့ၣ် တဲအီၤဒီး ဖိဒိၣ်ခွါဧၢ မ့ၢ်လဲၤဒီးပလီၢ်နသးက့ၤ, ဘၣ်မနုၤဃိလဲၣ်န့ၣ် ပှၤကိးလၢစီၤတိတဲပၢ်တၢ်န့ၣ် အဝဲဒၣ်န့ၣ် မၤအၢမၤသီမၤသံမၤဝီတၢ်အါဒိၣ်မးအဃိန့ၣ်န့ၣ် ဟးအူသံလိၣ်သံတၢ်လဲၤလဲၤလီၤအဃိန့ၣ် မ့ၢ်လဲၤဒီးပလီၢ်နသးက့ၤ တဲဝဲဒၣ်. ဒီးပှၤဒူဖိသဝီဖိတဲအီၤတနီၤနီၤဒီး မ့ၢ်နကလဲၤဃုအီၣ်ဂ့ၤ နမ့ၢ်သးချံအီၤဧါ, ဒီးပှၤအူသံလိၣ်သံ ပှၤအူနၤတဘျီလံန့ၣ် နီၣ်ဘၣ်ဘၣ်. စီၤဃိလ့နံၤမီၢ်လံ မီၢ်လံ တဲ ဘၣ်နီတမံၤဘၣ် တဲဝဲ သးကဘၣ်လဲၤဒၣ်အိၣ်ဝဲ. ဖဲန့ၣ်ဘျီဒီးအဝဲလဲၤနၤဧၢ, လဲၤဘျီန့ၣ်နီၤ အဝဲလဲၤတုၤလၢ တဲဝဲဒၣ် ဖီမံၤဒၢသဝီန့ၣ် မုၢ်ခံးဆွ့နီၤ, မုၢ်ခံးဆွ့ဘျီန့ၣ် အဝဲန့ၣ်လဲၤမံလၢ တဲဝဲဒၣ် ပှၤသဝီကပၤန့ၣ် လဲၤမံလၢပှၤသဝီကပၤဃဲကနး ဖဲန့ၣ်ဘျီန့ၣ် မုၢ်ဝါထီၣ်လံ, မုၢ်ဝါထီၣ်လံန့ၣ် ပှၤတဲဝဲဒၣ်လၢစီၤတိတဲပၢ်ဒီး စီၤတိတဲဒီးဟံၣ်ဖိဃီဖိဒူၣ်န့ၣ်ဒုး ဒီးအခ့အပှၤပျဲၢ်ဘီၣ်ထီၣ်န့ၣ်ဒုး ပှၤ ဂဲၤဆၢထၢၣ်ကဒီဒူၣ်ဒီထၢန့ၣ်နီၤ, လၢဂီၤလၢသီန့ၣ် ဒုးအီၣ်ကျီၢ်ပနၢ်ဆၣ်ဒီးကသံၣ်ကဆီသ့ၣ်တဖၣ်န့ၣ် သီကထူၣ်သီကထီနီၤ. ဖဲန့ၣ်ဘျီဒုး ပှၤတဲလၢစီၤဃိလ့ဒုး အဝဲလဲၤလံနၤဧၢ, လဲၤထီၣ်ဒၣ်ရဲၣ်လၢတဲဝဲဒၣ်စီၤတိတဲပၢ်ဟံၣ်ခီၣ်ထံးန့ၣ် ကၠိနၤ စီၤဃိလ့လဲၤကိးပသူလီၤလံနၤဧၢ, တဲဝဲဟဲလီၤ တဲဝဲဒၣ်စီၤတိတဲပၢ်, ဟဲလီၤနီၤ တဲဝဲဒၣ် တဘျီညါဒုး ယဘၣ်ဆှၢကးကဒါက့ၤနၤလီၤ တဲဝဲဒၣ်, နဟဲလီၤ, နမ့ၢ်တဟဲလီၤဘၣ်နာ်က့ဒုး ယကလဲၤထီၣ်လီၤနီၤ. ဝံၤတဘျီန့ၣ် စီၤတိတဲဖုလီၤတဲဝဲဒၣ် ပျဲၢ်အဘီၣ်သ့ၣ်တဖၣ်န့ၣ် ဟဲဖုလီၤဒီဒူၣ်ဒီထၢနီၤ. ဖဲန့ၣ်စီၤတိတဲပၢ်ဟဲလီၤလံနၤဧၢ, တုၤတုၤတုၤလၢတၢ်ခီၣ်ထံးန့ၣ် ဟဲလီၤဒုးစီၤဃိလ့ကျီလံနၤဧၢ, ကျီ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 , ဖဲန့ၣ်ဒုးတဲဝဲဒၣ်စီၤတိတဲတၢ်နာ်က့ဒုး ဟဲဖုလီၤကျီနီၤ. ဖဲန့ၣ်န့ၣ် စီၤဃိလ့န့ၣ် အဝဲကျဲၤဝဲဒၣ်စီၤတိတဲန့ၣ် သံတူၢ်တဲဝဲဒၣ်, အဖိခွါသံလံနၤ အိၣ်ဒံးအပၢ်လီၤနၤ, အပၢ်တၢ်နာ်က့ဟဲလီၤန့ၣ်ဒီး ကျီဝဲဒၣ်ဒီးစီၤဃိလ့န့ၣ်, ကျီစီၤဃိလ့တနၢၤဒီး, ဖဲန့ၣ်စီၤဃိလ့ဒုး မ့ၢ်ဘၣ်တဲန့ၣ် ဆဲးညါဝဲဒၣ်စီၤတိတဲပၢ်န့ၣ်နီၤ, ဖုဖၢန့ၣ်ပျိနၤ, သံဝဲဒၣ်န့ၣ်တဲဝဲ. ဖဲန့ၣ်စီၤတိတဲပၢ်န့ၣ်သံဘျီန့ၣ်နီၤ, ပှၤမ့ၢ်ဘၣ်တဲဒူဖိသဝီဖိဝဲန့ၣ်တကျးဒုး ကတၢၢ်ထီၣ်လံနၤဧၢ တဘျီန့ၣ်ဒုး, ပှၤပျံၤတၢ်ဖုးတၢ်လၢာ်နီၤ, ပှၤတဲစီၤဃိလ့တၢ်ဒီး ပှၤနၢ်ဟူလၢအသံလံဒီး ဟဲမူထီၣ်က့ၤဒ်လဲၣ်, ပှၤတဲ ပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်လၢာ်ကၠီနီၤတဘျီန့ၣ်, ဒီးဖဲန့ၣ်ဘျီဒုး မ့ၢ်ဘၣ်တဲနီၤ, စီၤဃိလ့န့ၣ် အဝဲန့ၣ် ကၢထီၣ်ခံဟဲက့ၤဆူအဒူသဝီအိၣ်တၢ်ဆိးတၢ်လီၢ်နီၤ, ဟဲက့ၤလီၤတဘျီန့ၣ်, တဲဝဲဒၣ်လၢစီၤတိတဲဒီးအပၢ်န့ၣ်, ပှၤတဘျီန့ၣ် လဲၤလၢပျုၤပူၤလံနၤဧၢ, ဒီးတုၤမ့ၢ်လၢက့ၤလၢပျုၤပူၤတဘျီန့ၣ် ပှၤစီၤတိတဲပၢ်ဒီး ပှၤခိးလီၤခိၣ်မူနီၢ်နၤ, ပျုၤစှၤကစၢ်ဖးဒိၣ်တၢ်န့ၣ်ဒုး ခိးလီၤခိၣ်လံနၤဧၢ, ခိးလီၤခိၣ်တၢ်န့ၣ်န့ၣ် ပှၤ ပျုၤစၢၤကစၢ်န့ၣ် တဲဝဲဒ်အံၤနၤဧၢ နစံးဆၢယၤလၢတၢ်မ့ၢ်တၢ်တီတဲဝဲဒၣ်, နအိၣ်လၢဟီၣ်ခိၣ်ချၢန့ၣ် နမၤအၢမၤသီဘၣ်တၢ်ညီဆံးမၢာ်ဆံးရုၢ်လဲၣ်နၤတဂၤအံၤ, တုၤဒၣ်လဲာ်လၢနဘၣ်ဟးအူသံလိၣ်သံပှၤဒီတၢ်အဲၣ်တီတကးဒံးဘၣ်န့ၣ်နီၤ, နဟးဟံးပှၤကျိၣ်ပှၤစ့ နဟးမၤ နဟးဟံးအီၤ နဟးမၤဆူၣ်မၤစီၤတၢ် နဟးပၢဆူၣ်ပၢစီၤတၢ်, နဟးဟံးန့ၢ်ဆူၣ်တၢ်န့ၣ် နဆိကမိၣ်န့ၣ်တၢ်ဝဲန့ၣ် ကဂ့ၤလၢနဂီၢ်န့ၣ် တဂ့ၤဘၣ် တဘျီညါဒီးနဘျးလံတဲဝဲဒၣ်. ပှၤဒူဖိသဝီဖိလၢပျုၤပူၤကျါန့ၣ်ဒီး ပှၤတဲဝဲဒၣ် ပှၤလဲၤပှၤသ့ဝဲဒၣ်စီၤတိတဲာ်ပၢ်တၢ်န့ၣ်ဒီးမ့ၣ်အူန့ၣ်နီၤ, ပှၤလဲၤအစုမုၢ်ခီၣ်နၢ ပှၤလဲၤအနါဒ့ခံပူၤ, ပှၤလဲၤအခံပူၤ ပှၤလဲၤမိၢ်ပှၢ်ဒီတဂၤ ပှၤလဲၤပသ့ဒီးမ့ၣ်အူန့ၣ် ကွၢ်စီၤတိတဲာ်ပၢ်ဒီးကိးပသူဘၣ်ညါန့ၣ်, ကိးမးကိး ကိးမးကိးသံဝဲတန့ၢ်လၢၤဘၣ်တဘျီန့ၣ်, စီၤတိတဲာ်နၤ ပှၤလဲၤလံနၤဧၢတဘျီန့ၣ် ပှၤလဲၤအပၢ်ဝံၤလီၤ ပှၤလဲၤအဖိ ပှၤလဲၤအဖိဝံၤ ပှၤလဲၤအပၢ်ဒီးမ့ၣ်အူန့ၣ်, ပှၤဖဲန့ၣ်တဘျီန့ၣ် ပျုၤကစၢ်စၢၤကစၢ်န့ၣ်တဲ နတိၢ်နီၣ်ဘၣ်တဘျီညါအံၤ, နအိၣ်မူလၢဟီၣ်ခိၣ်ချၢန့ၣ် နမၤအၢမၤသီတၢ်န့ၣ်, နဟးအူသံလိၣ်သံပှၤညီန့ၣ် ပှၤတချုးလၢပှၤကဘၣ်သံတဖၣ်န့ၣ် ပှၤကဘၣ်တူၢ်ဝဲဒၣ်ဆံးဒိၣ်လဲၣ် နတိၢ်နီၣ်ဘၣ်, အံၤ လဲၤထီၣ်ဒီး ပှၤလဲၤဒီးလံနၤဧၢ, တဘျီန့ၣ် ပှၤဒီၣ်တဲဝဲဒၣ် ဖဲစုမုၢ်ခိၣ်ထီၣ်န့ၣ်, ပှၤဒီၣ်တဲတၢ်တကုာ် ပှၤတီၢ်ဒီးတူၢ်ထီၣ်, ပှၤပျဲကိးန့ၢ်အီၤဖဲန့ၣ်, အဖိပှၤအိၣ်ဒီးအဖိခွါဒီးနာ်က့ ပှၤတီၢ်တဘှံးန့ၢ်စုမုၢ်တဘိ, ပှၤပျဲကိးန့ၢ်ဒီးဖဲန့ၣ်လံနၤဧၢ. ပှၤလၢပျုၤပူၤဒုးကိးလဲၤလိနၤ ကိးပသူညါန့ၣ်, မိၢ်မိၢ်ဧၢ ပၢ်ပၢ်ဧၢ, မတၤဒုမတၤဒုကိးမးကိး ကိးမးကိးနာ်က့, မတၤတဂၤမးမၤစၢၤတန့ၢ်ဘၣ်နၤဧၢ, တဘျီန့ၣ်တၢ် ပဝဲန့ၣ် အဝဲ စှၤကစၢ်ပျုၤကစၢ်စှၤကစၢ်ရၢန့ၣ် တၢ်တဂၤဒုဒိၣ် တဂၤဒုဒိၣ်ဒီးဃဲဒီးနးဖးထီဂၤဘ့ၣ်ဂၤဘ့ၣ်နီၢ်ဖးဒိၣ်ဘၣ်နီၤ, ပှၤကၠီၤတိတဲာ်ပၢ်ဒီးကိးပသူညါန့ၣ်, ကိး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 ဝဲတကဲ, ကိးဝဲတကိးလၢၤဘၣ်နီၤ, အဖိခွါတဂၤန့ၣ်ကိးပသူညါန့ၣ် ကိးတကဲကိးတကိးဘၣ်နာ်က့န့ၣ်နီၤ, ပျုၤကစၢ်စှၤကစၢ်န့ၣ်တဲဒီးလံနၤ, လဲၤထီၣ်ဒီးသီတဝီတဲဝဲဒၣ်, ပှၤလဲၤထီၣ်ဒီးမ့ၣ်အူသီတဝီ, ပှၤလဲၤပှဲၤထီၣ်သၢဝီဝံၤဘျီန့ၣ်နီၤ ပျုၤကစၢ်စှၤကစၢ်န့ၣ် တဲဘၣ်တၢ်စီၤတိတဲာ်ပၢ်န့ၣ် တဲဝဲဒၣ်ဒ်အံၤနၤ, နအဲၣ်ဒိးသံမ့ၢ် နအဲၣ်ဒိးက့ၤဒ်လဲၣ်. ပှၤစီၤတိတဲာ်ပၢ်တဲဒုး, ယအဲၣ်ဒိးက့ၤဒုး ယအဲၣ်ဒိးက့ၤဒ်, ယအဲၣ်ဒိးက့ၤဒ် ယအိၣ်ဒ်ဒီးယဟံၣ်ဖိဃီဖိမး, ယဖိယမါအိၣ်ဒ်, အဃိန့ၣ် ယအဲၣ်ဒိးက့ၤဒ်နၤ. ပှၤန့ၣ် စှၤကစၢ်န့ၣ်ကွၢ်လီၤဒီးလၢစီၤတိတဲာ်တဂၤန့ၣ် မ့ၢ်တဲဝဲဒၣ်နဲမး နအဲၣ်ဒိးက့ၤဒ်ဧါ, တဲဝဲအဲၣ်ဒိးက့ၤဒ်ဝဲသု, သံဖိသၣ်ခွါယၤဒုးသံတမုာ်ဒံးဘၣ်နၤ အဲၣ်ဒိးက့ၤဒ်နၤ. သုဝဲန့ၣ် သုမ့ၢ်က့ၤတဘျီန့ၣ် သုကမၤက့ၤ သုကမၤသုတၢ်အိၣ်မူဒ်လဲၣ်. ပှၤပျုၤကစၢ်န့ၣ်တဲလံနၤဧၢ တဘျီန့ၣ်ဒုး, ဖဲန့ၣ်ဘျီဒုး ပှၤစီၤတိတဲာ်ပၢ်တဲဝဲဒၣ် ယမ့ၢ်က့ၤတဘျီယၤအံၤန့ၣ် တဲဝဲဒၣ်, ယကက့ၤဆါလီၤဝဲယဟံၣ်ယဃီ, ယကျီယပနၢ် ယကသ့ၣ်ယကဆီဒၣ်န့ၣ် ယကဆါလီၤဝဲခဲလၢာ်, တကးဒံးဘၣ်နီၤ, ပှၤလၢယဟးမၤအၢမၤသီဘၣ်, ပှၤလၢအဖှီၣ်သံယာ်ဂီၤသ့ၣ်တဖၣ်န့ၣ်နီၤ ယကဟ့ၣ်လီၤက့ၤတၢ်ထူးတၢ်တီၤလၢအအိၣ်သ့ၣ်တဖၣ်န့ၣ် ယကဟ့ၣ်လီၤက့ၤဆူပှၤဖှီၣ်ဖိယာ်ဖိမုၣ်မဲဖိဃဲတဲဝဲဒၣ်, ယက့ၤမၤစၢၤက့ၤပှၤဒူၣ်န့ၣ်နၤ. OK, တၢ်သံဒိကစၢ်တဲအီၤ OK နၤဒုး, ဟဲဃီၤလၢတစဲး ပှၤဒုးခးထီၣ်ခီၣ်သွါလၢမဲာ်ညါတသွါ, ပှၤတဲလၢစီၤတိတဲာ်နၤမး, ယဲဒုးမ့ၢ်က့ၤဒုးတဘျီယၤဒုး ကယဲၢ်မ့ၢ်ယဟးမၤအၢမၤသီဘၣ်တံၤဖိသကိးဖိလၢယထိၣ်နၢၤဘၣ်, ယဟးမၤဒၢၣ်ဘၣ်, ယဟးဆိၣ်ယဟးထု ယဟးမၤအၢမၤသီဘၣ်သ့ၣ်တဖၣ်န့ၣ်ဒုး ယမ့ၢ်က့ၤဒုး ယကလဲၤဃ့ဝံသးစူၤက့ၤကိးဒံနီၢ်ဂၤဒဲး, ဘျီန့ၣ် ယကက့ၤတဲက့ၤအဝဲသ့ၣ်တဖၣ်လၢ အိၣ်မူလၢဟီၣ်ခိၣ်ချၢဒီးကဘၣ်မၤတၢ်လၢအဂ့ၤလီၤ. ခဲကၢဒုးသုမ့ၢ်သံခဲကၢန့ၣ်နီၤ, သုကသံဘၣ်မုာ်မုာ်ခုၣ်ခုၣ် ဒ်သိးပှၤသုတမၤအၢမၤသီသုလၢၤတဂ့ၤအဂီၢ်န့ၣ်, ဒ်သိးသုမ့ၢ်က့ၤန့ၣ် သုကက့ၤဘၣ်ဂ့ၤဂ့ၤဝါဝါနီၤ. ယကက့ၤဘျီန့ၣ် ယကက့ၤဆီၣ်လီၤက့ၤသးဒီး ယကဟးမၤက့ၤတၢ်ဂ့ၤတၢ်ဝါသ့ၣ်တဖၣ်လီၤ. ဖဲန့ၣ်ဘျီန့ၣ်ယၤနီၤ တၢ်တဲဝဲဒၣ်လၢပျုၤကစၢ်တဂၤန့ၣ်တဲအီၤ, ခးထီၣ်နခီၣ်တခါ, စီၤတိတဲာ်နၤခးထီၣ်ဒီးအခီၣ်တခါလၢအပၢ်ကပၤန့ၣ် ဖဲန့ၣ်ဘျီမ့မ့ၢ်လၢခိန့ၣ်နီၤ, လၢတဲဝဲဒၣ်ဖီမံၤတၢ်သဝီန့ၣ် စီၤတိတဲာ်ပၢ်ဒီးအဖိခွါန့ၣ်ဒၣ်, ဖဲန့ၣ်ဘျီန့ၣ် ပှၤတ့န့ၢ်ဝဲဒၣ်ဂူၢ်နၤဧၢ, ပှၤတ့န့ၢ်ဒၣ်ဒ်သိး ပှၤသံယၤတလါန့ၣ်, ပှၤတ့န့ၢ်အသံတလါ ပှၤဆွံန့ၢ်လၢတလါပူၤဘျီန့ၣ်နီၤ, ပှၤဟံၣ်ဖိဃီဖိဒီး ပှၤဒူဖိသဝီဖိဒီး ဟီၣ်တနီၤဟီၣ်ယ့ၤ တနီၤနီၤဒီး သးခုတနီၤယ့ၤ, ဒီးမ့မ့ၢ်လၢအဖိအမါသ့ၣ်တဖၣ်န့ၣ်ဒီးဟီၣ်ရၣ်နၤဧၢ, ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ ပှၤတဲတၢ်နံၤညါန့ၣ်ဒုး ခဲမဟါကၢန့ၣ်ဒုး ပှၤကလဲၤခူၣ်လီၤဝဲဒၣ် ပှၤဒီဖိပၢ်ခံဂၤန့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ်ယၤ ပှၤကလဲၤခူၣ်လီၤလီၤနီၤ. မ့မ့ၢ်လၢခိတကပၤန့ၣ်ဒုး ပှၤ မ့ၢ်ဘၣ်တဲန့ၣ်ဒုး ပှၤဃုထီၣ်ဃဲ ဃုထီၣ်ပိာ်တူၢ် ဃုထီၣ်ဘီကဆူဂၤဒ်လံဧါနီၤ. ဖဲန့ၣ် မ့မ့ၢ်လၢပျုၤပူၤတကပၤန့ၣ်အီၤ ဖဲန့ၣ်ဒုး တၢ်သံဒိကစၢ်ဖးဒိၣ်တဂၤန့ၣ် တဲဝဲဒၣ်ဒ်အံၤနၤ, သုဝဲခံဂၤဒုး မ့ၢ်ကၢ်န့ၣ်န့ၣ် သုကဘၣ်အၢၣ်လီၤတၢ်အၢၣ်လီၤနီၤ. သုက့ၤမၤယါန့ၣ် သုအၢၣ်လီၤယါန့ၣ် သုမ့ၢ်က့ၤလၢန့ၣ် သုမ့ၢ်တမၤယါန့ၣ်လၢၤဘၣ်ဒုး သုမ့ၢ်ဟဲက့ၤဒုး သုကဘၣ်န့ၢ်အလီၢ်တစိၤ, သုကအိၣ်လၢပျုၤပူၤတစိၤသးန့ၣ် သုကဘၣ်ဒီးမ့ၣ်အူဖးဆါ သုကဘၣ်အိၣ်လၢထံချီလၢမ့ၣ်အူဖးဆါသ့ၣ်တဖၣ်အကျါလဲၤလဲၤလီၤ တဲဝဲဒၣ်. အဃိန့ၣ်ဒုး သုမ့ၢ်တတိၢ်နီၣ်ဘၣ်ဒီး သုဂီၢ်ဒီး သုကဘျးလီၤ တဲဝဲဒၣ်. စီၤတိၢ်တဲပၢ်ဒီး စီၤတိၢ်တဲတဘျီန့ၣ်ဒၣ် ပျံၤတၢ်ဖုးတၢ်နီၤ. ပျံၤတၢ်ဖုးတၢ်တဘျီန့ၣ်ယါနီၤ ပှၢ်ဝဲသ့ၣ်တဖၣ်န့ၣ်ဒုး တဲဝဲဒၣ်တမၤလၢၤဘၣ် မ့ၢ်က့ၤဒုးကမၤတၢ်ဂ့ၤလီၤ. ဒီးဖဲန့ၣ်န့ၣ် ပျုၤကစၢ်န့ၣ် တဲအီၤက့ၤဝ့ၢ်နီၤ, ဟးထီၣ်ဝ့ၢ်ဖဲယသဝီပူၤနီၤ. လၢပှၤပျဲပျုၤကစၢ်စၢၤကစၢ်န့ၣ် ပျဲဟးထီၣ်ဝဲဒၣ်စီၤတိၢ်တဲဒီးပၢ်ဖဲန့ၣ်ဝံၤဘျီန့ၣ်နီၤ, လၢခိန့ၣ် လၢဖီမံၤဒၢသဝီန့ၣ် ပှၢ်ပှၤလဲၤယီၤထီၣ်လံနၤဧၢ, ပှၤဒီဖိပၢ်ခံဂၤန့ၣ်ဒၣ် ပှၤယီၤထီၣ်လံနၤဧၢ. ပှၢ်လၢဂုၢ်ပူၤန့ၣ် ပှၢ်ဂဲၤပျုၢ်ထီၣ်လံနၤ, ဝဲဝဲဝဲ ကသါတန့ၢ်လၢၤဘၣ်တဲဝဲ, ဝဲ တဘ့ၣ်ဖျီၣ်ဖျီၣ် ပှၢ်ကိးပသူလံနၤ ဒီဖိပၢ်ခံဂၤန့ၣ် နီၣ်ထီၣ်သးက့ၤသးနၤဧၢ. ဝဲတဘျီန့ၣ်ဒၣ်လၢန့ၣ်တကျးဒၣ် ပျံၤတၢ်ဖုးတၢ်ဒီး ကၢလီၤဝဲဒၣ်အဝဲခီန့ၣ် ပှၤစၢလီၤခီလီၤ ပှၢ်နတၢၤယၤတၢၤနၤတၢၤယၤတၢၤကလၢ်နၤ. ဝဲဖဲန့ၣ်ဘျီဒီး စီၤတိၢ်တဲပၢ်ဖျိးလီၤလၢခီလၢတၢ်ချၢဃံပူၤနၤ, စီၤတိၢ်တဲနၤဖျိးလီၤပူၤ ဂဲၤဆၢထၢၣ်လံနၤဧၢ ဒီဖိပၢ်ခံဂၤ ဂဲၤဆၢထၢၣ်ဘျီဒီး ဝဲကွၢ်ပှၤဒူဖိသဝီဖိသ့ၣ်တဖၣ် ပှၢ်တဲဝဲဒၣ်ဖဲပှၤဖဲဖီမံၤဒၢသဝီတရၢၣ်န့ၣ် ဒုးစံၣ်တမှံစံၣ်ကၠီၤကျီၤနၤ, တနီၤနီၤန့ၣ်နီၤ ခီၣ်ဖံးခီၣ်တရၣ်တအိၣ်လၢၤဘၣ်. ပှၤဖိဒံဖိသၣ်လၢကလဲၤခူၣ်လီၤတၢ်ရၢၣ်နၤဒီး စံၣ်တမှံစံၣ်ကၠီၤကျီၤန့ၣ် ပှၤပျံၤတၢ်ဒီသဝီနၤတဘျီန့ၣ်. မ့မ့ၢ်ဖဲန့ၣ်ဒုး စီၤတိၢ်တဲပၢ်န့ၣ် အဝဲန့ၣ် ဟဲက့ၤဆူအဟံၣ်နီၤ. ဟဲက့ၤဆူဟံၣ်လီၤအမါန့ၣ်ဒုး ပှၢ်ပျံၤအီၤလၢကၠီ ဟံၣ်ဖိဃီဖိဒၣ်န့ၣ် ပျံၤအီၤလၢကၠီနီၤ. ဖဲဘျီဒီးအဝဲသ့ၣ် ဒီဖိပၢ်ခံဂၤန့ၣ် ဟဲက့ၤတဲသကိးတၢ်နံၣ်နူနံၣ်နူနီၤ. ကွၢ်လီၤဃုာ်ဖၢဒီး တၢ် ပှၤဆဲးအလီၢ်အိၣ်ခဲလၢာ်လဲၣ်. ကွၢ်လီၤဃုာ်ဖၢသ့ၣ်တဖၣ်နီၤ ပှၤဆဲးအလီၢ်မူနီၢ်ဘျီဒီး မ့ၢ်ဘၣ်တဲဖဲန့ၣ်ဘျီန့ၣ် စီၤတိၢ်တဲပၢ်န့ၣ် တဲဘၣ်ဖိအမါန့ၣ် တဲဝဲဒၣ်ဒ်လဲၣ်ဒ်လဲၣ် လဲၤကိးန့ၢ်ယၤသဝီသးပှၢ်န့ၣ် တဲဝဲဒၣ်. ဘျီစီၤတိၢ်တဲမိၢ်နာ်က့ဒီး လဲၤလီၤကိးသဝီသးပှၢ်လံနၤဧၢ. တဘျီန့ၣ်န့ၣ် ပှၢ်စးထီၣ်ဖဲန့ၣ်နီၤ စီၤတိၢ်တဲပၢ်န့ၣ် တဲဘၣ်သဝီသးပှၢ်န့ၣ် စးထီၣ်မုၢ်တနံၤညါဒီး ဆူမဲာ်ညါဒီး ယကအိၣ်မူလၢအဂ့ၤလီၤ. တၢ်အၢတၢ်သီဒီး တၢ်အူတၢ်လိၣ်မ့ၢ်ဂ့ၤ, တၢ်ဟးမၤနၢၤအီၣ်ပှၤကူပှၤကညီမ့ၢ်ဂ့ၤ, ဟးတဲဆူးတဲဆါမၤဒၢၣ်မၤလီၤပှၤဒူဖိသဝီဖိ ပှၤကူပှၤကညီဒီး ယတၢ်အိၣ်မူဒီး ယတမၤလၢၤနီတဘျီလၢၤဘၣ် တဲဝဲဒၣ်. ဒီးတကးဒံးဘၣ်န့ၣ်နီၤ သဝီသးပှၢ်ဧၢ, ဖဲပသဝီပူၤဖဲန့ၣ် တဲဝဲဒၣ် ပှၤလၢယမၤအၢမၤသီဘၣ် အိၣ်ဆံးအါလဲၣ်နီၤ ဝံသးစူၤ ဃု ဒီးတဲစၢၤက့ၤယၤနီၤ, ယဲနာ်က့ ယကမၤစၢၤက့ၤအဟံၣ်ဖိဃီဖိ လၢအဖိတ့ၢ်လၢယအူသံလိၣ်သံအပၢ်သ့ၣ် မိၢ်ပၢ်သ့ၣ်တဖၣ်န့ၣ်နီၤ, အဖိလၢအိၣ်တ့ၢ်သ့ၣ်တဖၣ်န့ၣ်ဒီး ယအဲၣ်ဒိးမၤစၢၤက့ၤနီၤ. စီၤတိၢ်တဲပၢ်န့ၣ် ဆါလီၤဝဲအကျီပနၢ်ကသံၣ်ကဆီ ဆါလီၤဝဲတၢ်စုလီၢ်ခီၣ်ခိၣ်လၢတၢ်ထူးတၢ်တီၤဒီးသ့ၣ်တဖၣ်န့ၣ် ဆါလီၤဝဲလၢကၠီနီၤ. တဘျီန့ၣ် ဟးမၤစၢၤက့ၤဒၣ် ပှၤဖှီၣ်ဖိယာ်ဖိ ပှၤမုၣ်မဲဖိဃဲ ပှၤဒ်သိးလၢပှၤလီၤဒ့လီၤတီၤတကးဒံးဘၣ်န့ၣ် ကယဲၢ်မ့ၢ်ပှၤလၢစီၤတိၢ်တဲပၢ်မၤအၢမၤသီဘၣ်သ့ၣ်တဖၣ်န့ၣ်ဒီး ကဘၣ်ဟးလူၤဃ့ဝံသးစူၤဝဲနၤဧၢ, ဒီးဒီဖိပၢ်ခံဂၤန့ၣ် ဖဲန့ၣ်ဘျီစီၤတိၢ်တဲပၢ်ဒီးပှၤရၢၢ်န့ၣ် ဒီးသဝီဖိသ့ၣ်တဖၣ်န့ၣ် ဟဲဝဲဒၣ်ဆူတဲဝဲဒၣ်ကပၢၤဒၢသဝီနီၤ. ဟဲလၢကပၢၤဒၢသဝီန့ၣ် စီၤတိၢ်တဲပၢ်ဒီး ဟးဃ့ဝံသးစူၤက့ၤညီပှၤညီကိးဒံနီၢ်ဂၤဒဲးဖဲပှၤသဝီတဖျၢၣ်တဖျၢၣ် ဖဲလီၤန့ၣ် ဘၣ်ဟဲဝဲဒၣ်လၢစီၤဃိၣ်လ့သဝီနၤဧၢ, လၢလ့ခံသဝီနၤဧၢ, ကဘၣ်ဟဲဖဲန့ၣ်ဘျီန့ၣ်ယါ တဲဝဲဒၣ် ပှၢ်မ့ၢ်ဖဲန့ၣ်ဒုး စီၤတိၢ်တဲဒီးပၢ်န့ၣ် ကဘၣ်ဟဲထံၣ်လိာ်ဝဲဒၣ်သးဒီး စီၤဃိၣ်လ့ဒီး နီၢ်တဘးစ့အမိၢ် နီၢ်တဘးစ့အကစၢ်နီၤ. စီၤတိၢ်တဲပၢ်န့ၣ် အဝဲဟဲဘျီန့ၣ် တဲဝဲဒၣ် ဟဲဒၣ်လၢကၠီတကိးအဟံၣ်န့ၣ် တဲဝဲဒၣ် ကၠီတကိးပၢ် ကၠီတကိးဧၢ တဲဝဲဒၣ် အဝဲဒၣ်စီၤဃိၣ်လ့ဒီးနီၢ်တဘးစ့ ဒီးနီၢ်တဘးစ့မိၢ် အဝဲသ့ၣ်ဟံၣ်ဖိဃီဖိန့ၣ် အဒၢးအိၣ်ဖဲလဲၣ် တဲဝဲဒၣ်. ပှၤတဲအီၤ နဟဲမၤမတၤလဲၣ် ပှၤတဲအီၤ, က့မ့ၢ်ပှၤတဲပှၤနၢ်ဟူနသံနမူထီၣ်က့ၤ နသံလံဒီး တဘျီညါဒုး ယအဲၣ်ဒိးဃ့ဝံသးစူၤက့ၤပှၤကူပှၤကညီနၤဧၢ, အဃိန့ၣ်ဒုး ယအဲၣ်ဒိးတဲပၠးက့ၤဝဲဒၣ်ပှၤဒူဖိသဝီဖိနီၤ တဲဝဲဒၣ်. ယအဲၣ်ဒိးဟဲဃ့ဝံသးစူၤက့ၤဝဲဒၣ်စီၤဃိၣ်လ့ဒီးအမါန့ၣ်, ပှၤလဲၤကိးလီၤလံနၤဧၢ, တဘျီန့ၣ် ပှၤလဲၤကိးလီၤစီၤဃိၣ်လ့ဒီးအမါနီၢ်တဘးစ့ဒီး နီၢ်တဘးစ့မိၢ်ဟဲလီၤန့ၣ် ဖုမီၤကျိးဟဲလီၤလံ, ဖုမီၤကျိးဒီးကၠီဒီး အကျိတကျီၢ်မၤယုၢ်ကနၣ်ဟဲလီၤန့ၣ် ပှၢ်ဖဲန့ၣ်ဒုး စီၤတိၢ်တဲထံၣ်ဒီးလၢဖုမီၤကျိးကၠီဒီးကျိတကျီၢ်ထံဃီဒီး စီၤတိၢ်တဲကနိးညါ ထဲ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  ဝဲတုၤဒၣ်ထဲလၢလၢ ပျံၤပျံၤက့ၤတၢ်ဖုးက့ၤတၢ်ယီၤကၢ်နီၤ ဆံၣ်ဆါဘၣ်ညီသးန့ၣ်နၤဧၢ, ပှၢ်ပျံၤတၢ်မီၢ်န့ၣ်ညါနီၤ တဘျီန့ၣ်, ဖဲန့ၣ်ဘျီန့ၣ်ယါနီၤ တၢ်တဲဝဲဒၣ်လၢစီၤဃိၣ်လ့န့ၣ်နီၤ, အဝဲဟဲလီၤတုၤဖဲဘျီဒီးတဲယါလဲၣ်, စီၤတိၢ်တဲပၢ် မၤသးယါလီၤ မၤသးယါလီၤတဘျီ နယီၤကၢ်ထီၣ်တစဲးဧါ. စီၤတိၢ်တဲပၢ်ဒီးဝံသးစူၤလီၤ တဲဝဲဒၣ်ဖိဒိၣ်ခွါစီၤဃိၣ်လ့ဧၢနီၤ ဝံသးစူၤလီၤနီၤ. ပှၢ်မ့ၢ်ယတၢ်အိၣ်မူဒီး တဘျီဒီးဘၣ်ဃးလၢတၢ်အၢတၢ်သီဒီး ယတအဲၣ်ဒိးမၤနီတစဲးလၢၤဘၣ်နီၤ. ဟ့ မၤဒံးဃီ, စီၤဃိၣ်လ့တဲအီၤ မၤဒံးဃီ, နတဲလၢညါဃီ နအိၣ်အိၣ်ခရံခရံဒီး လၢညါဃီနပာ်လီၤသးလၢပှၤတဂၤမ့ၢ်ဧါ, ပှၤတဘူၣ်နၤနီတဂၤဘၣ်မ့ၢ်ဧါ လၢညါဃီ နဟးမၤသံမၤဝီ နဟးအူသံလိၣ်သံပှၤကူပှၤကညီလဲၣ်လဲၣ် နမၤမူထီၣ်က့ၤန့ၣ်ဧါန့ၣ် နဆိကမိၣ်န့ၣ် ပှၤဟံၣ်ဖိဃီဖိသ့ၣ်တဖၣ်န့ၣ် နတဒိသူၣ်ဒိသးလၢပှၤဟံၣ်ဖိဃီဖိအဂီၢ်ယၤ, နဲပှၤမ့ၢ်အူသံဘၣ်နဖိနလံၤ နကတူၢ်ဘၣ်ယဲလဲၣ်. ဖိဒိၣ်ခွါဧၢ, တၢ်ဝဲန့ၣ်ဒုးတဲလၢတဂ့ၤ, ဖါတံၢ်တဲ ဖါတံၢ်ပျံၤတၢ်န့ၣ် ဖါတံၢ်မၤတပ့ၢ်လၢၤဘၣ်, ဖါတံၢ်တဘျီညါဒုး ဖါတံၢ်ပျံၤတၢ်ဖုးတၢ်လၢာ်လံ, အဃိန့ၣ်ဒီး ဝံသးစူၤလီၤနၤ ပျၢ်ဘၣ်ကီးဖါတံၢ်တၢ်ကမၣ် တဲဝဲဒၣ် စီၤတိၢ်တဲနာ်က့ ပှၢ်တဘျီန့ၣ် ပျံၤတၢ်ဖုးတၢ်နီၤ, ပှၢ်မ့ၢ်ဘၣ်တဲဝဲန့ၣ် နီၢ်တဘၣ်စ့တဲအီၤ, ဝဲဒုးပပျၢ်န့ၢ်တၢ်ကမၣ်ကဲလီၤ, နာ်က့ဒုး နအိၣ်လၢမူလၢဟီၣ်ခိၣ်ချၢဒုး နမၤမ့ၢ်ဂ့ၤဒီးနဂီၢ်လီၤ, မုၢ်တနံၤလၢနမ့ၢ်က့ၤဒုး နမၤမ့ၢ်ဂ့ၤဒီးနဂီၢ်, နမၤမ့ၢ်တဂ့ၤဘၣ်ဒုး မုၢ်တနံၤလၢနက့ၤဒုး နဂီၢ်ယ့ၢ်လီၤ. ပှၢ်စီၤတိၢ်တဲပၢ်တဲဒၣ် ပၢ်ဖိဒိၣ်မုၣ်နီၢ်တဘၣ်စ့ဧၢ, တံၤတဲ နတဲဒၣ်တတိၢ်န့ၣ်ဒုးဖးဘၣ်ညါနၤ, အဃိန့ၣ်န့ၣ် ဖါတံၢ်လၢညါကၢန့ၣ် ဖါတံၢ်အူသံလိၣ်သံပှၤကညီအါလၢန့ၣ် ဖါတံၢ်က့ၤလၢန့ၣ်တပၤန့ၣ်, ပှၤလဲၤပသ့ၣ်ဖါတံၢ်ဒီးမ့ၣ်အူန့ၣ် တဲဝဲဒၣ်, ပှၤလဲၤဒီးမ့ၣ်အူတကးဒံးဘၣ်န့ၣ်နီၤ, ကိးညါဒ်ပှၤလဲၤမ့ၣ်အူယိယိန့ၣ်, ပှၤမ့ၢ်စွဲၣ်ညီတဘ့ၣ်တစဲးတစဲး ပှၤမ့ၢ်ဂဲၤညီတဘ့ၣ်ကယီကယီဒီး နသံတန့ၢ်ဘၣ်တကးဘၣ်န့ၣ် နတသံဒီး, ပှၤမၤနၤနာ်က့နတသံဒီး နဘၣ်ကိးလဲၤလီၤခါန့ၣ်ဒုး ကိးတပ့ၢ်ကိးတပီလၢၤဘၣ် တဲဝဲဒၣ်. ဖဲန့ၣ်ဘျီနီၤ အဝဲသ့ၣ်တဲတၢ်နၤဧၢ, တၢ်တဲ စီၤတိၢ်တဲပၢ်တဲဒၣ်နာ်က့န့ၣ် ပှၤဒူဖိသဝီဖိတနီၤနီၤန့ၣ် တသ့ၣ်ညါဘၣ်နီၤ. ဖဲန့ၣ်ဘျီန့ၣ်လၢအကျါန့ၣ် ဖါက့ၤဃ့န့ၣ်သံကွၢ်လံနၤဧၢ, တဲဒီး ပှၤမၤနၤကၢ်လီၤ တဲဝဲဒၣ်, နသံဒီးနသံယၤ တဲဝဲဒၣ် နသံဒီးနမၤယၤလီၤ. စီၤတိၢ်တဲပၢ်တဲ ဖိဒိၣ်ခွါဧၢ တဲဝဲဒၣ်, ဖါတံၢ်ကတဲယသု တဲဝဲဒၣ် ဖဲလၢဖါတံၢ်က့ၤလၢပျုၤပူၤဆၢကတီၢ်န့ၣ် ဖါတံၢ်တိၢ်ကီၢ်ဝဲဒၣ်ဒီးတၢ်သံဒိၣ်ကစၢ်သ့ၣ်တဖၣ်နၤဧၢ, ဖါတံၢ်က့ၤတိၢ်ကီၢ်ဒီးတၢ်သံဒိၣ်ကစၢ်သ့ၣ်တဖၣ်ဒီး တဂၤမၢာ်တဂၤမၢာ်နီၤ, အိၣ်ဒီးဃဲအိၣ်ဒီးဘီ အိၣ်ဒီးဃဲအိၣ်ဒီးနး တဂၤလၢအဒုဒိၣ် တဂၤလၢအဒုဒိၣ်, နမၤတနၢၤဘၣ်ဘၣ်ရၢၢ်န့ၣ်ဒုး, ကၠီနၤထံၣ် တလီၤဆီမ့ၢ်မတၤလဲၣ်, ကၠီနၤစုမုၢ်တဘိသ့ၣ် ကၠီနၤန့ၢ်လၢကၠီလီၤ တဲဝဲဒၣ် ပှၤတဒူၣ်န့ၣ်ဒုး နလိၣ်နမၤနီတစဲးလၢၤဘၣ်. တကးဒံးဘၣ်န့ၣ် အသ့ၣ်ညါဝဲဒၣ်ခဲလၢာ်လီၤ နအိၣ်မူဟီၣ်ခိၣ်ချၢန့ၣ် နမၤအၢမၤသီတၢ်ထဲလဲၣ်, နဘၣ်အၢ နမၤအၢမၤသီ နမၤသံမၤဝီ နမၤအၢမၤသီတၢ်ထဲလဲၣ် တဲဝဲဒၣ်. သ့ၣ်ညါဝဲလၢကၠီ, လၢဖါတံၢ်က့ၤန့ၣ် လၢပျုၤပူၤန့ၣ်န့ၣ်, ဖါတံၢ်န့ၣ် ပှၤလဲၤပသ့ၣ်ဖါတံၢ်ဒီးမ့ၣ်အူန့ၣ် ပှၤဖါတံၢ်ဘၣ်ကိးညါန့ၣ် ကိးတကဲကိးတကီလၢၤဘၣ်နၤ. ပှၤဖဲန့ၣ် စီၤတိၢ်တဲနၤတဲဝဲယလီၤ တဲဝဲခွါဖါက့ၤဃ့ဧၢ ဒီးဝံသးစူၤလီၤနီၤ, လၢညါကၢဒီး မၤကမၣ် မၤမူ မၤကမၣ်ဘၣ်နၤအိၣ်က့ၤ အဃိန့ၣ်ဒုး ဝံသးစူၤလီၤ တဲဝဲဒၣ် ပျၢ်လီၤက့ၤသးတၢ်ကမၣ်နီၤ တဲဝဲဒၣ်. ဖဲန့ၣ်ဘျီယၤနီၤ စီၤတိၢ်တဲပၢ်တုၤမ့ၢ်လၢတဲထီၣ်ယၤဘျီ ပှၤပှၤဒူဖိသဝီဖိသ့ၣ်တဖၣ်န့ၣ် ကၠီထံလီၤသးအံၤနၤဧၢ, တဂၤတဂၤသဝီတဖျၢၣ်ဘၣ်တဖျၢၣ်န့ၣ် အဝဲသ့ၣ်တဖၣ်န့ၣ် ကၠီထံလီၤက့ၤသးနၤ. ဒီးပှၤတဲဒုး မ့ၢ်ကၢ်န့ၣ်ဒုး ဟီၣ်ခိၣ်တဘ့ၣ်ချၢဃံဒုး တၢ်မၤသံမၤဝီဒုး မၤသံမၤဝီလိာ်သးတဘူၣ်လၢၤဘၣ် တဲဝဲဒၣ် တၢ်အၢတၢ်သီန့ၣ် မၤလၢၤတဂ့ၤ, တဂၤဒီးတဂၤန့ၣ် ပှၤပျံၤကဒါဖုးကဒါနၤဧၢ တၢ်တဘျီန့ၣ်, ပှၤသဝီတဖျၢၣ်ဘၣ်တဖျၢၣ်န့ၣ်နီၤ တဘျီန့ၣ် အိၣ်မးဒီးတၢ်အဲၣ်တၢ်ကွံတၢ်ဃူတၢ်ဖိးနီၤ, ဒီးတဂၤဒီးတဂၤန့ၣ် လၢကမၤသံမၤဝီလိာ်သး ကူၣ်သံကူၣ်ဟါမၢ်လိာ်သးန့ၣ်နီၤ တအိၣ်လၢၤဘၣ်ဖဲန့ၣ်န့ၣ်. တၢ်တဲဝဲဒၣ်လၢစီၤတိၢ်တဲပၢ်န့ၣ်နီၤ အဝဲက့ၤကဒါဆူအသဝီဘျီန့ၣ်နီၤ ဆါလီၤက့ၤဒၣ်တၢ်စုလီၢ်ခိၣ်ခိၣ်လၢကၠီ အဟံၣ်ဖးဒိၣ်ဃီဖးဒိၣ်သ့ၣ်တဖၣ်န့ၣ် တလီၢ်ကီဝဲလၢၤဘၣ်နၤဧၢ, ဟးတ့ထီၣ်လၢဟံၣ်ဃးပြဲးအိၣ်က့ၤဒ်သိးမုၢ်ဆ့ၣ်မုၢ်ဂီၤနီၤ. တၢ်တဲဝဲလၢစီၤဃိၣ်လ့ဒုးဒီးအမါန့ၣ်နီၤ နီၢ်တဘးစ့န့ၣ် အဝဲဒၣ်န့ၣ် ဖဲန့ၣ်ဝံၤဘျီန့ၣ် ဖုမီၤကျီၤန့ၣ် အဝဲန့ၣ်ဟဲလၢစီၤဃိၣ်လ့အိၣ်န့ၣ် တဲဝဲဒၣ် ကွၢ်လီၤစီၤဃိၣ်လ့မဲာ် တဲဝဲဒၣ်ဖိခွါဧၢ နဲနသ့ၣ်ညါ နသ့ၣ်ညါလီၤနသးယၤ တဲဝဲဒၣ် နသ့ၣ်ဖုဒုး ပၢ်ဒုးကအဲၣ်ဒိးတဲနၤတၢ်တမံၤနီၤ. အဃိန့ၣ် ပၢ်ကတဲနၤဒ်အံၤ, နဲဒၣ်န့ၣ်နီၤ, ဘၣ်မနုၤဃိလၢပှၤကိးနမံၤလၢစီၤဃိၣ်လ့လဲၣ်န့ၣ် နသ့ၣ်ညါနီၤ. နအိၣ်ဖျဲၣ်လီၤန့ၣ် နမိၢ်န့ၣ်နီၤ, ဖဲနအိၣ်ဖျဲၣ်လီၤဝဲဒၣ် ဖဲဖုယ့ၣ်သ့းဖးဒိၣ်အိၣ်တၢ်လီၢ်ဖဲ ဃိၣ်စီၤဃိၣ်ဆှံဃိၣ်လီၢ်တတီၤန့ၣ်န့ၣ်, ဖဲန့ၣ်န့ၣ် နဲနအိၣ်ဖျဲၣ်လီၤဖဲန့ၣ်, ဒီးနမိၢ်န့ၣ်နီၤ, ဖဲနအိၣ်ဖျဲၣ်လီၤဒီးနမိၢ်န့ၣ် တအိၣ်ဘူးဒီးပှၤကူပှၤကညီဘၣ်ဘျီဒီး နမိၢ်န့ၣ် ဟဲက့ၤဝဲတသ့လၢၤဘၣ်လၢဒူသဝီန့ၣ်, နမိၢ်န့ၣ်အသးသမူတအိၣ်လၢၤဘၣ်နီၤ. ဒီးနဲန့ၣ်နီၤ, နမိၢ်န့ၣ်အသးသမူတအိၣ်လၢၤဘၣ်တကးဘၣ်န့ၣ် ဖုဒုန့ၣ် ဖဲန့ၣ်ဆၢကတီၢ်န့ၣ်, ဖုန့ၣ်အကဲဝဲဒၣ် မ့ၢ်ဘၣ်တဲန့ၣ် ပှၤတဂၤလၢမိၤဆိတဂၤလီၤနီၤ, လဲၤဃုခးတၢ်ဒီးထံၣ်ဒီးနၤဒီး နမိၢ်န့ၣ်တဲယၤလၢဟဲက့ၤကွၢ်လုၢ်ဒိၣ်ထီၣ်က့ၤနၤနီၤ. ပှၢ်ဖဲန့ၣ်ဘျီဒီးစီၤဃိၣ်လ့န့ၣ် တဲဝဲဒၣ်မ့ၢ်ကၢ်န့ၣ်လၢနခူၣ်လီၤယမိၢ်အလီၢ်န့ၣ် နလဲၤပျးယၤကသ့ဧါနီၤ. ဖဲန့ၣ်ဘျီဖုမီၤကျီၤတဲအီၤဒီး လဲၤပျးနၤသ့ဝဲသ့ဖိခွါနီၤ. ဒီးစီၤဃိၣ်လ့န့ၣ်ကိးဝဲဒၣ်ဖုမီၤကျီၤလၢဖိခွါလီၤနီၤ. ဒီးမ့ၢ်ဘၣ်တဲဖဲန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ, စီၤဃိၣ်လ့ဒီးနီၢ်တဘးစ့န့ၣ် တဘျီန့ၣ် ပှၢ်ကတဲာ်ကတီၤထီၣ်နီၤ, လဲၤခွဲးသိၣ်ခွဲးပျီဝဲဒၣ်ဃိၣ်တၢ်လီၢ်တတီၤန့ၣ်နီၤ. လဲၤခွဲးပျီက့ၤတၢ်ဖဲန့ၣ်ဘျီန့ၣ် အဝဲန့ၣ်လဲၤမၤပျီန့ၢ်က့ၤဝဲဒၣ်အမိၢ် ဖဲအမိၢ်ဝဲဒၣ်လၢဖုမီၤကျီၤခူၣ်လီၤအလီၢ်န့ၣ် အဝဲလဲၤမၤဟူမၤပျီထီၣ်ဝဲဒၣ်အမိၢ်အလီၢ်လီၤဒီး လဲၤကတဲာ်ကတီၤထီၣ်န့ၢ်ဝဲအလီၢ်နီၤ. လဲၤစၢၤလီၤဒီးဝဲဒၣ်ဒီးလၢၢ်သ့ၣ်တဖၣ်န့ၣ် တၢ်မၤနီၣ်ဃာ်ဝဲဒၣ်တၢ်လီၢ်တတီၤန့ၣ်လၢအမိၢ်အသံအလီၢ်န့ၣ်, မၤပျီမၤကဆှဲကဆှီဝဲဒၣ်မူနီၢ်နီၤ. ဒီးမ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤန့ၣ်နီၤ တဘျီညါန့ၣ်န့ၣ် ဖါက့ဃ့ဒုးကဖျီသးအံၤလီၤနၤဧၢ တဘျီညါန့ၣ်, ဖါက့ဃ့ကဖျီသးအံၤလီၤ တကးဒံးဘၣ်ကၠီတကိးနၤကဖျီသးအံၤလီၤနၤဧၢ တဘျီန့ၣ်န့ၣ် ပှၤတဲလၢစီၤဃိၣ်လ့ခဲလဲၤဝံၤလံ, ဘၣ်က့ၤလၢဖါက့ဃ့ဒီး ကၠီတကိးကခဲလဲၤလီၤနၤဧၢ ပှၤတဲ, လၢန့ၣ်ခံဂၤန့ၣ် ပှၤဘၣ်လၢခဲလဲၤလီၤဒုးကတ့သးဖျီသးအံၤနၤဧၢ, ပှၤနကွၢ်မးဖဲန့ၣ် ပှၤဒူဖိသဝီဖိသ့ၣ်တဖၣ် မ့ၢ်ဘၣ်ဃးလၢစီၤတိၢ်တဲာ်ပၢ်န့ၣ် မ့ၢ်နၢ်ဟူထီၣ်ဝဲဒၣ်ဖဲလၢလ့ခံသဝီ ပှၤမ့ၢ်ဖျီသးန့ၣ် အဝဲသ့ၣ်တဖၣ်န့ၣ် အကျိၣ်စ့အိၣ်လၢအိၣ်တ့ၢ်ဒံးသ့ၣ်တဖၣ်န့ၣ်နီၤ, ဟဲကၠီလီၤနၤ မၤဘူၣ်မၤတီၢ်လီၤနၤဧၢ, တကးဒံးဘၣ်န့ၣ် ဟဲကၠီဒီးကျီၢ်ပနၢ်နီၤ, ဟဲမၤဘူၣ်မၤတီၢ်နီၤ ဖဲန့ၣ်လီၤဒီး ဖါက့ဃ့နၤဒုးဒီးကၠီတကိးန့ၣ် မ့ၢ်ဘၣ်တဲန့ၣ်နီၤ, အဝဲသ့ၣ်ဖျီသးတ့သးဖျီသး တကးဒံးဘၣ်နီၤ, ထီၣ်ဒံၣ်ထီၣ်ဖိထီၣ်နီၤ, တကးဒံးဘၣ်စီၤဃိၣ်လ့နၤဒီးနီၢ်တဘးစ့န့ၣ် အဲၣ်လိာ်ကွံလိာ်က့ၤသးထီၣ်အိၣ်ထီၣ်က့ၤဒီးဒံၣ်ဒီးဖိနီၤ, မ့ၢ်ဘၣ်တဲဘျီန့ၣ် အဝဲသ့ၣ်အိၣ်မုာ်ဆိးပၢၤဘၣ်က့ၤတဘျီန့ၣ်နီၤ, ဒူဖိသဝီဖိသ့ၣ်တဖၣ်နာ်က့န့ၣ် မ့ၢ်ဘၣ်တဲန့ၣ် အိၣ်ဝဲဒၣ်ဒီးတၢ်ဟ့ၣ်တၢ်ကွံတၢ်ဃူတၢ်ဖိးသ့ၣ်တဖၣ်ဒီး မ့ၢ်ဘၣ်တဲတၢ်လၢပျၢၤဒ်န့ၣ် ကတၢၢ်ဝဲဒၣ်ဖဲန့ၣ်လီၤနီၤ. ဒီးယအဲၣ်ဒိးတဲဘၣ်ဃးလၢတၢ်လၢပျၢၤတယုၢ်န့ၣ် မ့ၢ်ဝဲဒၣ် တၢ်မၤလိလၢပဒီပုၢ်ဒီဝဲၢ်သ့ၣ်တဖၣ် နၤယၤပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်ကိးဒံးနီၢ်ဂၤဒဲးလီၤနီၤ. ဖဲပအိၣ်မူလၢဟီၣ်ခိၣ်ချၢဆၢကတီၢ်န့ၣ် မ်ပကအိၣ်လီၤ ပကအိၣ်ဒီးတၢ်ဟ့ၣ်တၢ်ကွံတၢ်ဃူတၢ်ဖိးနီၤ, ကအိၣ်ဒီးတၢ်အဲၣ်လိာ်သးတဂၤလၢတဂၤနီၤ, ကအိၣ်ဒီးတၢ်နၢ်ပၢၢ်လိာ်သးနီၤ. အဃိန့ၣ်ဒုး ခဲကပမ့ၢ်မၤနၢၤအီၣ်ပှၤညီ ပမ့ၢ်မၤသံဘၣ်ဖုးပှၤကူပှၤကညီန့ၣ် ပမ့ၢ်ဘၣ်က့ၤလၢန့ၣ်ဒီး ပတၢ်မ့ၢ်လဲၤဝဲဒီးမ့ၣ်အူ တၢ်မ့ၢ်မၤဒၢၣ်ဘၣ်ဖုးပှၤညီန့ၣ်ဒုး နၤပှၤသ့ၣ်တဖၣ်ဒုး ပတူၢ်တန့ၢ်ဘၣ်နီၤ. အဃိန့ၣ်ဒုး ယတၢ်တဲပူဖိပူဖိတယုၢ်နီၤ, မ့ၢ်ကဲထီၣ်ဘၣ်ဖုးတၢ်ဘျုးတၢ်ဖှိၣ်လၢသုဂီၢ်တမံၤမံၤဒီး သုဟံးန့ၢ်သ့နီၤ. မ့ၢ်တကဲထီၣ်တၢ်ဘျုးတၢ်ဖှိၣ်လၢသုဂီၢ်ဘၣ်ဒီး သုတၢၤကွံာ်သ့စ့ၢ်ကီးန့ၣ်လီၤနီၤ. အဃိန့ၣ် ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်တၢ်လၢပျၢၤသ့ၣ်တဖၣ်ကိးဒံးနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပှဲၤဂံၢ်ပှဲၤဘါ နၢၤဒုၣ်နၢၤဒါဒၣ်သုဝဲလၢသုတၢ်အိၣ်မူပူၤကိးဒံးနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.